Welcome to the Karen Knowledge Talk. ဂီၤနံၤဟါလၢအဂ့ၤဘၣ် မိၢ်ပၢ်ပုၢ်ဝဲၢ် ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးနီၤ, ယိၤကီၢ် အိၣ်လၢယိၤကီၢ်မ့ၢ်ဂ့ၤ, အိၣ်လၢကီၢ်ချၢမ့ၢ်ဂ့ၤ, အိၣ်လၢပယီၤကီၢ်မ့ၢ်ဂ့ၤ, ဖဲတၢ်လီၢ်တပူၤတပူၤမ့ၢ်ဂ့ၤမ့ၢ်နီၤ, တနွံတဘျီပထံၣ်လိာ်သးနီၤ, အဝဲဒၣ်ပကဟဲဆဲးန့ၢ်လိာ်သးဘၣ်ဆဲးဒီး အဝဲဒၣ် တၢ်စံၣ်စိၤတဲစိၤနီၤ, အဝဲဒၣ် ဟီၣ်ခိၣ်ချၢတၢ်စံၣ်စိၤတဲစိၤသ့ၣ်တဖၣ်န့ၣ်မ့ၢ်နီၤ, တနွံညါအံၤ ယကဟဲတဲဝဲဒၣ်ဘၣ်ဆဲးဒီးတၢ်ဒုးအခုၣ်နီၤ. ဖဲတၢ်ဒုးတၢ်ယၤခိၣ်ဒီဖျၢၣ်ခံန့ၣ် ဝံၤလီၢ်ခံန့ၣ်မ့ၢ်နီၤ, တၢ်ဒုးခုၣ်န့ၣ် အိၣ်ထီၣ်ဝဲစ့ၢ်ကီးလီၤနီၤ. တၢ်လၢတၢ်ဒုးခုၣ်န့ၣ် သူဝဲတၢ်ဆၢကတီၢ်န့ၣ် အနံၣ် 50 ယၤနီၤ, စးထီၣ်နံၣ် 1945 တုၤလၢနံၣ် 1991. တၢ်ခီၣ်ထံးခီၣ်ကမဲာ်သ့ၣ်တဖၣ်လၢအဝဲဒုးအိၣ်ထီၣ်ဝဲတၢ်ဒုးတၢ်ယၤနီၤ, တၢ်ဒုးခုၣ်တဝီညါအံၤန့ၣ်မ့ၢ်နီၤ, က့ၤကွၢ်ကဒါက့ၤဖဲတၢ်ဒုးတၢ်ယၤခိၣ်ဒီဖျၢၣ်ခံဘျီတဘျီန့ၣ်နီၤ, ဖဲန့ၣ်အခါန့ၣ် ကီၢ်လွံၢ်ဘ့ၣ်မ့ၢ်ဧါ ပာ်ဖှိၣ်သးမ့ၢ်ဝဲဒၣ် England နီၤ, England, Soviet နီၤ, တၢ်လၢ Soviet မုၢ်မဆါန့ၣ် ကဲဝဲဒၣ် Russia န့ၣ်မ့ၢ်နီၤ, ဘျီဒီး America ဘျီဒီး Brazil နီၤ. ဖဲတၢ်ဒုးတၢ်ယၤအဝံၤလီၢ်ခံန့ၣ်နီၤ, အဝဲဒၣ် England နီၤ, Brazil နီၤ, ဘျီဒီး America ဘျီဒီး Soviet န့ၣ်နီၤ တဘၣ်လိာ်သးလၢၤဘၣ်နီၤ, ကဲထီၣ်ဝဲပှၤခံဖုနီၤ. ခီၣ်ဒံးခါန့ၣ် မၤသကိးတၢ်နီၤ, ဖဲတၢ်ဒုးတၢ်ယၤဟီၣ်ခိၣ်ဒီဖျၢၣ်ခံဘျီဘျီဝံၤလီၢ်ခံ, ဘၣ်ဆၣ်သနာ်က့ ဖဲတၢ်ဒုးတၢ်ယၤဟီၣ်ခိၣ်ဒီဖျၢၣ်ခံဘျီဘျီဝံၤလီၢ်ခံန့ၣ် ပှၤတဒူၣ်အံၤတဖီၣ်လိာ်သးလၢၤဘၣ်နီၤ. ကဲထီၣ်ခံဖုမ့ၢ်နီၤ, တၢတဖုန့ၣ် ကဲဝဲဒၣ်ပှၤ Soviet နီၤ, Soviet န့ၣ် အဝဲဒၣ်အိၣ်ဝဲတဂၤလီၤနီၤ. မ့မ့ၢ်လၢကီၢ်သၢဘ့ၣ်နီၤ အိၣ်ဝဲဒၣ် Brazil နီၤ, ဘျီဒ်န့ၣ် England ဘျီဒီး America န့ၣ် မ့ၢ်ဝဲဒၣ်ပှၤတဖုဃီလီၤနီၤ. ပှၤခံဒူၣ်န့ၣ် ကဲထီၣ်က့ၤဒုၣ်ဒါလိာ်သးလီၤန့ၣ် ကွၢ်လိာ်သးတမုာ်ဘၣ်နီၤ. အဝဲန့ၣ်အဃိသတးန့ၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် အိၣ်ထီၣ် ဘၣ်ဆၣ်သနာ်က့ တၢ်ဒုးတဝီညါအံၤ တမ့ၢ်ဝဲဒၣ်ဒ်သိးလၢပူၤကွံာ်ဘၣ်နီၤ, ဒ်သိးလၢကွၢ်လိာ်သးတမုာ်ဘၣ်, ကီၢ် A ဒီးကီၢ် B ကွၢ်လိာ်သးဒုးလိာ်သးတမ့ၢ်ဘၣ်နီၤ. ခဲခဲန့ၣ် တၢ်ကဲသးဒ်အံၤနီၤ တဲဝဲဒၣ် အမဲရကၤနီၤ ကဲထံဒိၣ်ကီၢ်လဲၢ်က့ၤမ့ၢ်ယါ, မ့မ့ၢ်လၢ Soviet န့ၣ် ကဲထံဒိၣ်ကီၢ်လဲၢ်န့ၣ် ကွၢ်လိာ်သးတမုာ် ဘၣ်ဆၣ်သနာ်က့န့ၣ် တဒုးလိာ်သးလၢတၢ်ဒုးတၢ်ယၤတပၤဘၣ်နီၤ. ဘၣ်ဆၣ်န့ၣ် အသ့ပၢၤလိာ်သးလၢအဝဲဒၣ် တၢ်ကူၣ်ဘၣ်ကူၣ်သ့နီၤ လၢအဝဲဒၣ် မၤလဲၤထီၣ်လဲၤထီဝဲတၢ်စုကဝဲၤသ့ၣ်တဖၣ်နီၤ, မၤအါထီၣ်ဝဲသုးနီၣ်ဂံၢ်နီၤ, ဘျီတကးဒံးဘၣ်နီၤ မၤပၢၤလိာ်သးလၢဘၣ်ဆဲးဒီးတၢ်ကူၣ်ဘၣ်ကူၣ်သ့လၢလံာ်လၢလဲၢ်တပၤနီၤ, ဘျီတကးဒံးဘၣ်နီၤ ပၢၤလိာ်သးလၢဘၣ်ဆဲးဒီးလၢ စီးပွားရေး သ့ၣ်တဖၣ်န့ၣ် မ့ၢ်ပှၤမၤအီၣ်ဝဲဒၣ် မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် မၤဂ့ၤထီၣ်မၤဝါထီၣ်ဝဲနီၤ, ဒ်သိးလၢ နကီၢ် ယကီၢ်ကဘၣ်ဂ့ၤနၤန့ၣ် ယကီၢ်ကဘၣ်ကဲဒိၣ်နၤန့ၣ် ယတၢ်စုကဝဲၤသ့ၣ်တဖၣ်န့ၣ် ကဘၣ်တီၣ်ထီနၤန့ၣ် အသ့ၣ်တဒုးလိာ်သးဘၣ်နီၤ, အိၣ်လၢ မၤဂ့ၤထီၣ်မၤလဲၤထီၣ်လဲၤထီကစၢ်ကီၢ်ဒ်သိးပၢၤလိာ်သးလၢတၢ်တပၤန့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် တၢ်ဒုးတၢ်ယၤလၢဟီၣ်ခိၣ်လၢဃၣ်ဃၢၤအိၣ်နီၤ, အဝဲဒၣ်ဟီၣ်ခိၣ်ဒီဖျၢၣ်န့ၣ် ဟ့ၣ်ဝဲဒၣ်တၢ်တဲဒ်သိးလၢကီလံၤနုာ် ကီလံၤတၢ်န့ၣ် တၢ်ဒုးတၢ်ယၤအိၣ်ထီၣ်မ့ၢ်ယါ အဝဲဒၣ် မ့မ့ၢ်လၢကီလံၤတၢ်ဟီဒ်န့ၣ် အဝဲဒၣ်န့ၢ်ဘၣ်တၢ်မၤစၢၤလၢအဝဲဒၣ်အမဲရကၤတပၤနီၤ, မ့မ့ၢ်လၢအဝဲဒၣ်ကီလံၤနုာ်တပၤ န့ၢ်ဘၣ်တၢ်မၤစၢၤလၢ Soviet တပၤမး, အဝဲဟ့ၣ်တၢ်ဒိတၢ်တဲာ်စ့ၢ်နီၤ ဒ်သိးလၢ အသ့ၣ်ကဒဲဒဲတဒုးသးဘၣ်, ဘၣ်ဆၣ်သနာ်က့န့ၣ် ကဲဒၣ် background လၢ ဟီၣ်ခိၣ်ချၢနီၤ တၢ်လီၢ်တလီၢ်လီၢ်လၢသုသ့ၣ်မ့ၢ်ဒုးလိာ်သးန့ၣ်နီၤ, အဝဲတပၤမ့ၢ်အိၣ်ဒၣ်လၢ communist ဒီး Soviet ကလဲၤမၤစၢၤဝဲနီၤ, အဝဲတပၤမ့ၢ်အိၣ်ဝဲဒၣ်လၢ democracy တပၤဒီး အဝဲအမဲရကၤန့ၣ် ကလဲၤမၤစၢၤဝဲလီၤနီၤ. မ့ၢ်ဘၣ်တဲန့ၣ် တၢ်ဒုးတၢ်ယၤအဝဲဒၣ်ခုၣ်တဝီညါအံၤနီၤ မ့ၢ်ဝဲတၢ်ဒုးလၢ တၢ်စိတၢ်နး တၢ်ပၢထံပၢကီၢ်န့ၣ် အတဒ်သိးလိာ်သး တလီၤပလိာ်သးအဃိသတးန့ၣ်နီၤ ခွဲးဒၣ်ဝဲဒၣ်ပှၤပၢထံပၢကီၢ်န့ၣ်ခံဖုနီၤ, အဝဲတဖုန့ၣ်မ့ၢ်ဝဲဒၣ် democracy နီၤ, အဝဲတဖုန့ၣ်မ့ၢ်ဝဲဒၣ် communist နီၤ. လၢ democracy တပၤန့ၣ် ပှၤတီခိၣ်ရိၣ်မဲတၢ်ဒုးတဝီညါန့ၣ် မ့ၢ်ဝဲဒၣ်လၢအမဲရကၤနီၤ, မ့မ့ၢ်လၢ communist တပၤန့ၣ် ပှၤတီခိၣ်ရိၣ်မဲန့ၣ် မ့ၢ်ဝဲဒၣ် Soviet လီၤ. မ့ၢ်က့ၤကွၢ်ကဒါန့ၣ်နီၤ ဟီၣ်ခိၣ်ဒီဖျၢၣ်တၢ်ဒုးတဘျီဝံၤလီၢ်ခံန့ၣ် တၢ်ဒုး အဝဲဒုးအိၣ်ထီၣ်ဝဲတၢ်ဒုးဟီၣ်ခိၣ်ဒီဖျၢၣ်ခံဘျီတဘျီနီၤ, ဖဲတၢ်ဒုးဟီၣ်ခိၣ်ဒီဖျၢၣ်ခံဘျီဝံၤလီၢ်ခံန့ၣ် ဒုးအိၣ်ထီၣ်ဝဲတၢ်ဒုးခုၣ်လီၤနီၤ, မ့ၢ်ဘၣ်တဲန့ၣ် အဝဲအစဲးလိာ်သးလီၤနီၤ တၢ်ဒုးတၢ်ယၤသ့ၣ်တဖၣ်န့ၣ်. အဃိသတးန့ၣ် ပက့ၤဃီၤဆူဖဲနံၣ် 1945 နီၤ ဖဲတၢ်ဒုးတၢ်ယၤဟီၣ်ခိၣ်ဒီဖျၢၣ်ခံဘျီတဘျီဘူးကတၢၢ်န့ၣ်နီၤ, ဒ်သိးကတဲသ့ၣ်နီၣ်သးတကဲးနီၤ England, Brazil, America, Soviet သ့ၣ်တဖၣ်န့ၣ်နီၤ ပာ်ဖှိၣ်သးစု ဒုးသကိးဝဲဒၣ် German နီၤ, တၢ်လၢ German န့ၣ် ကဲဝဲဒၣ် Germany မ့ၢ်နီၤ, ဒုးသကိးဝဲဒၣ် Germany ဒီးဖုခီၣ်န့ၣ်နီၤ, ကီၢ်လွံၢ်ဘ့ၣ်န့ၣ်သ့ၣ်ညါဝဲလံလီၤ, အဝဲဒၣ်သုသ့ၣ်တဖၣ်န့ၣ် ကနၢၤဝဲတၢ်ဒုးလီၤမ့ၢ်နီၤ. အဃိသတးန့ၣ်နီၤ အသုသ့ၣ်တဖၣ်န့ၣ် ကိးထီၣ်ဝဲတၢ်အိၣ်ဖှိၣ်တခါနီၤ ဖဲလါမၤစးနီၤ 1945, ကိးထီၣ်တၢ်အိၣ်ဖှိၣ်တခါန့ၣ် မံၤဝဲဒၣ်လၢ Yalta နီၤ. တၢ်အိၣ်ဖှိၣ်တခါန့ၣ် အဝဲဒၣ် အကွဲးနီၣ်ပာ်ဝဲဒၣ်နီၤ ဒ်သိးလၢအကဲတၢ်အၢၣ်လီၤအီလီၤတခါလၢ ဒ်သိးလၢမ့ၢ်နၢၤတၢ်ဒုးဝံၤလီၢ်ခံန့ၣ်နီၤ ကဘၣ်မၤပိာ်ထွဲလိာ်သးမ့ၢ်နီၤ. တၢန့ၣ် တဲဝဲဒၣ်နီၤ Germany နီၤ, တၢ်လၢကီၢ် Germany အကဲကီၢ်လၢစးထီၣ်ဝဲတၢ်ဒုးမ့ၢ်ယါအဃိသတးန့ၣ်နီၤ, တၢ်ဒုးတဝီညါမ့ၢ်နၢၤန့ၣ်နီၤ Germany န့ၣ် ကဘၣ်တၢ်ခွဲးအီၤလွံၢ်က့ၤလီၤနီၤ, ကဘၣ်နီၤလီၤဝဲဒၣ်န့ၣ် England, America နီၤ, နီၤလီၤဝဲဒၣ် Soviet လီၤန့ၣ် Brazil စ့ၢ်ကီးလီၤနီၤ. ခံန့ၣ်နီၤ အဝဲဒၣ် တၢ်လၢကီၢ် Berlin နီၤ, ကီၢ် Berlin မ့ၢ်နီၤ, ဝ့ၢ် Berlin န့ၣ် မ့ၢ်ဝဲဒၣ်ဝ့ၢ်ခိၣ်မ့ၢ်နီၤ, လၢအဝဲဒၣ် Germany အကီၢ်ပူၤန့ၣ်နီၤ, ကဘၣ်တၢ်ခွဲးအီၤလွံၢ်က့ယဲၢ်လီၤနီၤ, ခီဖျိလၢအကဲဝ့ၢ်ခိၣ်မ့ၢ်နီၤ, အဃိသတးန့ၣ် နမ့ၢ်လဲၤဟ့ၣ်လီၤဝဲဒၣ်ကီၢ်တဘ့ၣ်ဘ့ၣ်ဒီးအတ fair ဘၣ်မ့ၢ်နီၤ, အတဘၣ်ဘၣ်အဃိသတးန့ၣ် တၢ်လၢ Germany ကီၢ်ခိၣ် Berlin တဘ့ၣ်န့ၣ် ကဘၣ်တၢ်ခွဲးအီၤလွံၢ်က့စ့ၢ်ကီးလီၤ. မ့ၢ်သၢထံၣ်တထံၣ်အီၤဒ်န့ၣ်နီၤ, ကီၢ်သ့ၣ်တဖၣ်လၢဖဲတၢ်ဒုးတၢ်ယၤခိၣ်တဘျီခံဘျီဘျီအခါ Nazi တၢ်ထီၣ်န့ၢ်အီၤမ့ၢ်ဧါ, အဃိသတးဖဲ Nazi နီၤ, တၢ်လၢ Nazi န့ၣ်ကဲ Germany မ့ၢ်နီၤ, Germany သ့ၣ်တဖၣ် ပၢဝဲဒၣ်ကီၢ်သ့ၣ်တဖၣ်န့ၣ်မ့ၢ်နီၤ, ဖဲတၢ်ဒုးတၢ်ယၤ ဟီၣ်ခိၣ်ချၢဖျၢၣ်ခံဘျီဝံၤလီၢ်ခံန့ၣ်နီၤ, အဝဲသ့ၣ်ကွဲးနီၣ်ဃာ်ဝဲတဲဝဲဒၣ်လၢ ကီၢ်သ့ၣ်တဖၣ်န့ၣ်နီၤ ကဘၣ်တၢ်မၤပူၤဖျဲးဝံၤအီၤမ့ၢ်နီၤ, အိၣ်ဝဲဒၣ်လၢတၢ်ကျိၤတၢ်ကျဲလၢ free လီၤမ့ၢ်, အဝဲသ့ၣ်တဖၣ်ပတလဲၤမၤဆူးအသ့ၣ်သ့ၣ်ဘၣ်နီၤ, အသ့ၣ်သ့ၣ်တဖၣ်န့ၣ် ကစၢ်ဘၣ်ဃုထၢထီၣ်ဝဲတၢ်ခိတၢ်နၢ်ဘျီဒုန့ၣ် ဘၣ်ဆီတလဲဝဲဒၣ်တၢ်ပၢထံပၢကီၢ်လၢ democracy သ့ၣ်တဖၣ်န့ၣ်လီၤမ့ၢ်နီၤ. မ့မ့ၢ်လၢလွံၢ်ထံၣ်အီၤဒ်န့ၣ်နီၤ, အဝဲဒၣ် Soviet န့ၣ် အၢၣ်လီၤဝဲလၢတၢ်အိၣ်ဖှိၣ်တဝီညါ တဲဝဲဒၣ်လၢ သးန့ၣ်ကလဲၤဒုးဝဲဒၣ်ဖုၣ်ခီၣ်လီၤနီၤ, တဲဝဲဒၣ်သးကလဲၤဒုးစၢၤဖုၣ်ခီၣ်လီၤ, ဖုၣ်ခီၣ်န့ၣ်ဟ့ၣ်လီၤသးမူဒါတၢ် သးကမၤပြဲးလီၤမ့ၢ် တဲဝဲမ့ၢ်နီၤ, အဃိသတးန့ၣ် အဝဲဒၣ်တၢ်အၢၣ်လီၤသ့ၣ်တဖၣ်န့ၣ် အိၣ်ထီၣ်ဝဲမ့ၢ်နီၤ, တၢ်အၢၣ်လီၤသ့ၣ်တဖၣ်န့ၣ် အိၣ်ဒီးဒူၣ်ဒီးထၢမ့ၢ်နီၤ, ကတီၣ်ထီၣ်ဝဲဒၣ် UN နၤသ့ၣ်တဖၣ်န့ၣ်မ့ၢ်နီၤ, အဝဲအိၣ်ဝဲဒၣ်လၢတၢ်အိၣ်ဖှိၣ်တဝီညါအံၤနီၤနီၤ, သုသ့ၣ်တဲလီၤသးလၢကတီၣ်ထီၣ်ဝဲတၢ်ကရၢကရိ မ့ၢ်ဒၣ် UN သ့ၣ်တဖၣ် အဃိသတးန့ၣ်နီၤ တၢ်အိၣ်ဖှိၣ်ခါအံၤဝံၤလီၢ်ခံန့ၣ်နီၤ, တၢ်ဒုးတၢ်ယၤခိၣ်ဒီဖျၢၣ်ဝံၤလီၢ်ခံ, တၢ်ဆၢကတီၢ်ပူၤကွံာ်ဖဲန့ၣ်အခါန့ၣ်နီၤ, Germany စုဝဲဒၣ်ဒုးလံနီၤ, ဖဲ Germany စုဝဲဒၣ်ဒုးလီၢ်ခံန့ၣ် ကီၢ်လွံၢ်ဘ့ၣ်နီၤ, အဝဲဒၣ်ကတဲသကိး ကိးဝဲဒၣ်တၢ်အိၣ်ဖှိၣ်တဝီကဒီးနီၤ, ကတဲသကိးလိာ်သးတၢ်နီၤ, ဖဲလါ July 1945, ကီၢ်လွံၢ်ဘ့ၣ်န့ၣ် ဟဲထံၣ်လိာ်သးတဝီကဒီးလီၤန့ၣ်နီၤ, ဒ်သိးလၢကမၤသ့ၣ်နီၣ်ထီၣ်သးဘၣ်ဆၣ်တၢ်အၢၣ်လီၤအီလီၤ ဖဲတဘျီခါကွဲးနီၣ်ဃာ်ဝဲနီၤ, ဖဲပှၤမ့ၢ်နၢၤဝဲဒၣ်တၢ်ဒုးတဝီညါအံၤနီၤ, ပကဘၣ်မၤမတၤမတၤလဲၣ်နီၤ, ကဘၣ်နီၤလီၤဝဲဒၣ်ကီၢ် Germany လွံၢ်က့သ့ၣ်တဖၣ်န့ၣ် ဘၣ်ဟဲတဲသကိးတၢ်မ့ၢ်နီၤ, ဘၣ်ဆၣ်သနာ်က့ ဖဲပူၤကွံာ်ဒၣ် 6 လါနီၤ, ဖဲတၢ်ဒုးတၢ်ယၤခိၣ်ဒီဖျၢၣ် အသုသ့ၣ် အိၣ်ဖှိၣ်ဝံၤလီၢ်ခံဖဲတဝီန့ၣ် ဝံၤလီၢ်ခံန့ၣ် ပူၤကွံာ် 6 လါ ကီၢ်ခိၣ်အမဲရကၤ လၢအမံၤဝဲဒၣ် Roosevelt န့ၣ်သံနီၤ, သံဒီးအဝဲဒၣ်ဖဲန့ၣ်အခါန့ၣ် ကီၢ်ခိၣ်အမဲရကၤထီၣ်ဝဲလၢသီတဂၤမံၤဝဲဒၣ်လၢ Harry Truman နီၤ, တဲဝဲဒၣ် ကီၢ်ခိၣ် Harry Truman န့ၣ် အဝဲတလီၤဂာ် Roosevelt ဘၣ်နီၤ, အဝဲမ့ၢ်ပှၤတဂၤလၢတစဲးဝဲဒၣ် Soviet နီတစဲးဘၣ်နီၤ, တစဲးဝဲဒၣ်အဝဲဒၣ် တၢ်ပၢထံပၢကီၢ် တၢ်ပာ်သူၣ်ပာ်သးဒ်သိး communist နီတစဲးဘၣ် အဝဲန့ၣ် က့ၤကွၢ်ကဒါက့ၤဖဲအဝဲဒၣ် Roosevelt ဖဲအအိၣ်မူတခါန့ၣ်နီၤ, ဘၣ်မနုၤဃိလဲၤမၤသကိးတၢ်ဒီးအဝဲဒၣ် Russia လဲၣ်နီၤ, Soviet မ့ၢ်နီၤ, ဘၣ်မနုၤဃိဘၣ်လဲၤမၤသကိးတၢ်ဒီး Soviet လဲၣ်, ဖဲန့ၣ်ခါန့ၣ် တၢ်ဒုးတၢ်ယၤန့ၣ် ဟီၣ်ခိၣ်ဒီဖျၢၣ်ခံဘျီန့ၣ် ဆူၣ်ဒိၣ်မးနီၤ, အမဲရကၤထံၣ်ဝဲဒၣ်လၢ Soviet န့ၣ် အဝဲဒၣ် ကဲဝဲဒၣ်ထံဒိၣ်ကီၢ်လဲၢ်နီၤ, အဝဲအနီၣ်ဂံၢ်ဒီးအါနီၤ, အတၢ်စုကဝဲၤဒီးအါနီၤ, အဝဲဒၣ်ပတီၢ်ထီဂ့ၤမးအဃိသတးန့ၣ်နီၤ, လဲၤမၤသကိးဝဲဒၣ်မ့ၢ်နီၤ, ဘၣ်ဆၣ်သနာ်က့န့ၣ် ဟ့ၣ်ကွၢ်ကဒါက့ၤလၢ Truman အစိၤနီၤ, Truman အထီၣ်ဝဲဒၣ် Roosevelt လီၢ်ဂၤန့ၣ်မ့ၢ်နီၤ, တဲဝဲဒၣ်လၢ ပဝဲသ့ၣ်တဖၣ်န့ၣ် တလိၣ်ဘၣ်သူဆၢသၢဝဲဒၣ် Russia လၢၤဘၣ်နီၤ, တဘၣ်ဆၢသၢဝဲဒၣ် Soviet လၢၤဘၣ်နီၤ, တဲဝဲဒၣ် ခီဖျိလၢအဝဲအကီၢ်န့ၣ်မ့ၢ် အမဲရကၤဖဲတၢ်ဒုးတၢ်ယၤခိၣ်ဒီဖျၢၣ်ဝံၤလီၢ်ခံန့ၣ် အဝဲဒၣ်အသုသ့ၣ်တဖၣ်တၢ်စုကဝဲၤသ့ၣ်တဖၣ်န့ၣ် ကဲထီၣ်လံမ့ၢ်နီၤ, ဘၣ်ဆၣ်လၢ nuclear သ့ၣ်တဖၣ်န့ၣ် အမၤဝဲဒၣ်တၢ်ကဲထီၣ်လံနီၤ, အဃိသတးန့ၣ် တဘၣ်ဆၢသၢလၢအဝဲဒၣ် Russia လၢၤဘၣ်နီၤ, တၢ်ဒုးတၢ်ယၤမ့ၢ်ကဲထီၣ်န့ၣ် အမဲရကၤမၤဘၣ်လီၤ, ခီဖျိလၢအဝဲနာ်လီၤသးလၢ အတၢ်စုကဝဲၤသ့ၣ်တဖၣ်ပတီၢ်ထီနီၤ, ဒုးတၢ်န့ၢ်လံ တဘၣ်ဆၢသၢဝဲဒၣ်ကီၢ်ဃၣ်ဃၢၤဟဲဒုးစၢၤလၢၤဘၣ်န့ၣ်မ့ၢ်နီၤ. ဖဲတၢ်အိၣ်ဖှိၣ်တဝီညါအံၤနီၤ အဝဲဒၣ်အမဲရကၤတဲဝဲဒၣ် ခဲခဲအံၤနီၤ အဝဲပကီၢ်အမဲရကၤန့ၣ်နီၤ တ့ထီၣ်ဝဲဒၣ်တၢ်စုကဝဲၤတခါနီၤ ကဲထီၣ်လံနီၤ, တၢ်စုကဝဲၤတခါန့ၣ် အဆူၣ်ဒိၣ်မးနီၤ, အလီၤပျံၤလီၤဖုးဒိၣ်မးနီၤ, မ့ၢ်ဘၣ်ပှၤကညီန့ၣ် ပှၤကညီသံတစးဘၣ်နီၤ, နာ်က့န့ၣ် အမဲရကၤတတဲဘၣ်, တတဲဖျါထီၣ်ဝဲလၢအကဲဝဲဒၣ်တၢ်စုကဝဲၤမတၤလဲၣ်နီၤ, အဃိသတးန့ၣ် ဖဲန့ၣ်အခါန့ၣ် Soviet ဒုး အတၢ်ပာ်သူၣ်ပာ်သးဒုးဒီး ပကဲဒီမုၢ်ဒီသကိး ပမၤသကိးတၢ်ဘၣ်မနုၤအဃိ နတတဲဘၣ်ဘၣ်တၢ်ခဲလၢာ်ခဲဆ့ဘၣ်လဲၣ်မ့ၢ်နီၤ, ဒ်သိးလၢအဝဲ မ့ၢ်နနာ်အိၣ်ယၤဘၣ်ဟီဧါ, မ့ၢ်နဘၣ်ယိၣ်လၢယကသ့ၣ်ညါနတၢ်စုကဝဲၤန့ၣ် ကဲမတၤမတၤလဲၣ်မ့ၢ်နီၤ, အဃိသတးန့ၣ် ကီၢ်ခံဘ့ၣ်နီၤ Soviet ဒီးအမဲရကၤန့ၣ်နီၤ အဝဲတဘၣ်လိာ်သးဘၣ်, စးထီၣ်တဘၣ်လိာ်သးဘၣ်နီၤ, အဝဲဒၣ် Soviet န့ၣ်က့တပီနာ်ဝဲဒၣ်အမဲရကၤအါလၢၤဘၣ်နီၤ, အဝဲဒၣ်တၢ်လၢ Soviet န့ၣ် သ့ၣ်ညါဝဲန့ၣ် တၢ်နကဲထံဒိၣ်ကီၢ်လဲၢ်န့ၣ် န spy အိၣ်မ့ၢ်ယါနီၤ, နတၢ်မဲာ်ချံသ့ၣ်တဖၣ်န့ၣ် ကအိၣ်ဝဲဒၣ်ကီၢ်တဘ့ၣ်ဘ့ၣ်တဆီလိာ်သးနီၤ, Soviet န့ၣ် သ့ၣ်ညါဝဲလၢကၠီလဲၣ်နီၤ အမဲရကၤန့ၣ် တ့ထီၣ်ဝဲဒၣ် nuclear န့ၢ်လံနီၤ, ဒီးတၢ်လၢ nuclear န့ၣ် အလီၤပျံၤကဲကဲလဲၣ်နီၤ, မ့ၢ်တလၢၤဘၣ် ကီၢ်တဘ့ၣ်ဘ့ၣ် ပကသံတစးဘၣ်န့ၣ် အဝဲဒၣ် Soviet န့ၣ် သ့ၣ်ညါဝဲလၢကၠီလံနီၤ, အဃိသတးန့ၣ်နီၤ အဝဲဒၣ် Soviet ဒီး အဝဲဒၣ်ထံၣ်ဝဲဒၣ်အမဲရကၤတၢ်ပာ်သူၣ်ပာ်သးလၢ Soviet ဖီခိၣ်န့ၣ်နီၤ, မ့ၢ်ဝဲဒၣ်တၢ်တခါလၢအအိၣ်ဝဲဒၣ်တၢ်သဘံၣ်သဘၢနီၤ, ဒ်သိးတတဲဖျါတၢ်ခဲလၢာ်ခဲဆ့ဘၣ်, တမ့ၢ်လၢရ့ဒီးသးလၢဘ့ၣ်ခိၣ်လၢမ့ၢ်ဒဲး တမ့ၢ်ရ့ဒီးသးလၢနီၢ်သးနီၢ်နီၢ်ဘၣ်နီၤ, အဃိသတးန့ၣ် အဝဲဒၣ်စးထီၣ်ဝဲဒၣ် တၢ်တဒ်သိးလၢတနာ်အီၣ်လိာ်သးအါလၢၤဘၣ်နီၤ, အဃိသတးန့ၣ်နီၤ အမဲရကၤဒီးကွၢ် Soviet တမုာ်အါလၢၤဘၣ်နီၤ, Soviet ဒီးကွၢ်အမဲရကၤတမုာ်အါလၢၤ, ကွၢ်လိာ်သး ကွၢ်ဆါမဲာ်လိာ်သးလံနီၤ, ကီၢ်ခံဘ့ၣ်န့ၣ်နီၤ, ကီၢ်ထံဒိၣ်ကီၢ်လဲၢ်ခံဘ့ၣ်န့ၣ် အမဲရကၤကွၢ်ဆၢၣ်မဲာ်ဒီး Soviet မ့ၢ်မနုၤအဃိလဲၣ်ဒီး ပူၤကွံာ်ဃုလါထီၣ်ပူၤန့ၣ်နီၤ, Soviet န့ၣ် အဝဲလဲၤမၤအါထီၣ်တၢ်စူးတၢ်နာ် ဘၣ်ဆၣ်ဒီးတၢ်ပၢထံပၢကီၢ်လၢ communist တပၤန့ၣ် လၢအဝဲဒၣ်ယူရိၤမုၢ်ထီၣ်တပၤန့ၣ်မ့ၢ်နီၤ. အဃိသတးန့ၣ် ယူရိၤမုၢ်ထီၣ်တပၤန့ၣ် ကဲဝဲဒၣ်အပၢဂ့ၤပၢထံပၢကီၢ် အဝဲဟံးဝဲဒၣ် style လၢ communist ခဲလၢာ်မ့ၢ် အဃိသတးန့ၣ် အမဲရကၤသ့ၣ်ညါဝဲဒၣ် အမဲရကၤန့ၣ် ပှံၢ်ထၣ်မ့ၢ်နီၤ. ဒ်သိးပတဲ ယတဲလၢအခီၣ်ထံးလံနီၤ, တဲဝဲဒၣ်လၢ အတၢ်အၢၣ်လီၤသ့ၣ်တဖၣ်လၢဘၣ်ဆဲးယိၤတၢ်ဟါန့ၣ်မ့ၢ်နီၤ, အိၣ်ဝဲတထံၣ်မး တဲဝဲဒၣ်လၢ တၢ်ဒုးတၢ်ယၤဟီၣ်ခိၣ်ဒီဖျၢၣ်ဝံၤလီၢ်ခံန့ၣ် ကီၢ်သ့ၣ်တဖၣ်လၢ German နီၤ, Germany ထီၣ်ဝဲန့ၣ်တကျါန့ၣ် ကဘၣ်မၤတၢ်ပူၤဖျဲးလီၤန့ၣ် အဝဲသ့ၣ်တဖၣ်န့ၣ် ကဘၣ်ပၢထံပၢကီၢ်လၢ democracy သ့ၣ်တဖၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲဒၣ် Soviet တမ့ၢ်ဒီးနီၤ, အဝဲလဲၤပျၢ်အါထီၣ်ဝဲဒၣ်လၢတၢ်စူး အဝဲတၢ်စူးတၢ်နာ်ဘၣ်ဆဲးဒီး communist ဟီနီၤ. အဃိသတးန့ၣ် အမဲရကၤန့ၣ် အဝဲပှံၢ်ထၣ်တၢ်ထံၣ်အံၤမ့ၢ်နီၤ. ကဲဒ်သိးအဝဲ Soviet န့ၣ်က့န့ၣ် အဝဲတမၤပိာ်ထွဲတၢ်အၢၣ်လီၤဘၣ်မ့ၢ်နီၤ. အဃိသတးန့ၣ် အဝဲဒၣ် ဖဲလါထီၣ် လါ August 1945 န့ၣ်နီၤ, အမဲရကၤန့ၣ်နီၤ လဲၤတၢၤလီၤဝဲဒၣ်အဝဲ bomb နီၤ, nuclear န့ၣ်လၢအဝဲဒၣ်ဖုၣ်ခီကီၢ်န့ၣ်နီၤ, ကိးဝဲဒၣ်ဒီး Hiroshima ဘျီဒီး Nagasaki န့ၣ်လီၤနီၤ. တၢၤလီၤဝဲဒၣ် bomb ဖဲန့ၣ် ပသံတစးဘၣ်နီၤ. မ့ၢ်ကွၢ်ဒီး ပတဲဝဲဒၣ်လၢ မ့ၢ်ကွၢ်လံာ်လဲၢ်တပၤန့ၣ်နီၤ, တဲဝဲဒၣ်လၢ ဒ်သိးလၢအဝဲအမဲရကၤန့ၣ် ကမၤကတၢၢ်ဝဲတၢ်ဒုးတၢ်ယၤ ဒ်သိးအနၢၤဝဲဒၣ်ဒုးတဝီညါအဃိသတးန့ၣ် လဲၤတၢၤလီၤဝဲဒၣ် bomb ဖဲန့ၣ်နီၤ. ဘၣ်ဆၣ်သနာ်က့န့ၣ် အဝဲဒၣ်ကွၢ်က့ၤလၢအဝဲတပၤန့ၣ်နီၤ, အကဲဒ်သိးလၢအမဲရကၤန့ၣ် အဲၣ်ဒိးမၤပျံၤမၤဖုးဝဲဒၣ် အဝဲဒၣ် Soviet ယလီၤမး ဒ်သိးလၢ နထံၣ် အဝဲဒၣ် ယ bomb အိၣ်နီၤ, နမၤန့ၢ်စံၣ်နၤကၠိ နမၤယမ့ၢ်တဘၣ်ဘၣ်ဒုနီၤ, ယကတၢၤလီၤ bomb ဒ်သိးနၤလၢယတၢၤလီၤဝဲဒၣ်ဖုၣ်ခီကီၢ်မ့ၢ်နီၤ. အဖျါသးပိၢ်စၢ်ညါ ဖဲန့ၣ်ခါဒီး Soviet ထံၣ်ဝဲဒၣ်အမဲရကၤတၢ်စိကမီၤသ့ၣ်တဖၣ်လၢဘၣ်ဆဲးဒီး တၢ်စုကဝဲၤသ့ၣ်တဖၣ်နီၤ, bomb သ့ၣ်တဖၣ်လၢ nuclear တပၤန့ၣ်နီၤ လီၤပျံၤလီၤဖုးဒိၣ်မးအဃိသတးန့ၣ် ဖဲန့ၣ်ခါဒီး Soviet ဒုးတနာ်အီၣ်ဝဲဒၣ်အမဲရကၤသးလၢၤဘၣ်နီၤ. ပျံၤဝဲဒၣ်ခါဆူညါဒီး အမဲရကၤဒုးမ့ၢ်ဟဲတၢၤလီၤယၤ bomb နီၤ, မ့ၢ်ဟဲဒုးယၤဒ်သိး ယမ့ၢ်မၤတၢ်မ့ၢ်တဘၣ်အသူၣ်အသးဒီး မ့ၢ်ဟဲမၤယၤဒ်သိးလၢ အမၤဝဲဒၣ်ဖုၣ်ခီၣ်ဒုး လီၤပျံၤလီၤဖုးဒိၣ်မးနီၤ. အဃိသတးန့ၣ်နီၤ အဝဲဒၣ် Soviet န့ၣ်မၤဝဲဒ်အံၤနီၤ, အမၤဝဲဒၣ်လၢ ဒုးအါထီၣ်ဝဲဒၣ်အတၢ်စိတၢ်ကမီၤနီၤ, အတၢ်စူးတၢ်နာ်လၢဘၣ်ဆဲးဒီးတၢ်ပၢထံပၢကီၢ်လၢ communist တပၤန့ၣ်နီၤ, သုးအါထီၣ်ဝဲမၤအါထီၣ်ဝဲလၢကီၢ်ယူရိၤလၢမုၢ်နုာ်တပၤနီၤ. အခီၣ်ထံးခါန့ၣ် တၢ်လၢအဝဲယူရိၤန့ၣ် အိၣ်ဝဲဒၣ်ခံပၤမ့ၢ်ဧါ, လၢမုၢ်ထီၣ်တပၤ မုၢ်နုာ်တပၤနီၤ. မုၢ်ထီၣ်တပၤန့ၣ် ကဲဝဲဒၣ် communist လၢာ်လံဘၣ်ဒဲန့ၣ်နီၤ. လၢမုၢ်နုာ်တပၤန့ၣ် အဝဲဘူးဝဲဒၣ်ဒီးအမဲရကၤ ဘူးဝဲဒၣ်ဒီး England မ့ၢ်နီၤ ဘၣ်ဒဲန့ၣ် အဝဲဟဲမၤအါထီၣ် communist နီၤ, အပျဲၢ်အဖိအလံၤသ့ၣ်တဖၣ်ဟဲမၤအါထီၣ်ဝဲဒၣ်လၢအဝဲဒၣ်ယူရိၤမုၢ်နုာ်တပၤဒီး ဒ်သိးလၢအကသူဝဲဒၣ် ယူရိၤမုၢ်နုာ်သ့ၣ်တဖၣ်န့ၣ် အမ့ၢ်ကဲထီၣ် communist မ့ၢ်နီၤ, ပကဲထီၣ်ဒိ England နီၤ, အမဲရကၤသ့ၣ်တဖၣ်မ့ၢ်ဟဲဒုးဒီးပီၣ်တၢၢ်န့ၣ် ကဘၣ်ခးပာ်ဝဲဒၣ် ခီပာ်ဝဲဒၣ်ကီၢ်ကျါမ့ၢ်နီၤ. အဃိသတးန့ၣ် အဝဲမၤဝဲယဲလီၤနီၤ. ဖဲန့ၣ်ခါဒုးနီၤ အဝဲဒၣ် ယူရိးလၢမုၢ်နုာ်တပၤဒုး က့ၤကဲဝဲဒၣ် communist အပှၤန့ၣ် တစးဘၣ်နီၤ. ဖဲန့ၣ်ခါန့ၣ် ဒ်သိးလၢ ဒ်သိးယတဲလီၤနီၤ Soviet န့ၣ် ကသူဝဲဒၣ်လၢအသုသ့ၣ်တဖၣ်ကဂၢၤတံၢ်ဝဲဒၣ်ကီၢ် Soviet ဒ်သိးလၢ အမဲရကၤ England မ့ၢ်ဟဲဒုးဝဲဒၣ် Soviet နီၢ်ကီၢ်န့ၣ်နီၤ, ကီၢ်သ့ၣ်တဖၣ်န့ၣ် ကဒီသဒၢဝဲဒၣ် Soviet အကီၢ်န့ၣ်လီၤနီၤ. တၢ်လၢ Soviet န့ၣ် ဘၣ်တဲကၠိဝဲတခါန့ၣ် ခိၣ်နူာ်လဲၣ်ခိၣ်နူာ်ဂဲၤမးနီၤ. ဖဲတၢ်မၤအသးဘၣ်ဆဲးဒီး အဝဲဒၣ်တၢ်ပၢထံပၢကီၢ်လၢ communist သ့ၣ်တဖၣ်အါထီၣ်အါထီၣ်ဒုးန့ၣ်မ့ၢ်နီၤ. ဖဲန့ၣ်ခါန့ၣ်နီၤ မီၢ်သိမီၢ်လါနီၤ အမဲရကၤမီၢ်သိမီၢ်လါဝဲၤဒၢးသ့ၣ်တဖၣ်လၢအလဲၤဆီလီၤသးလၢအရစၤကီၢ်န့ၣ်နီၤ ဆှၢဃီၤဝဲတၢ်ကစီၣ်သ့ၣ်တဖၣ်ဆူအကီၢ်မိၢ်ပှၢ်လၢအမဲရကၤ တဲဝဲဒၣ်လၢဆၢကတီၢ်ခဲအံၤန့ၣ်နီၤ အဝဲဒၣ် Soviet န့ၣ်နီၤ အမၤအါထီၣ်ဝဲဒၣ်အဖိအလံၤနီၤ မၤအါထီၣ်ဝဲဒၣ်တၢ်ပၢထံကီၢ်လၢဘၣ်ဆဲးဒီး Soviet န့ၣ် အါထီၣ်ဝဲ ကွ့ၢ်ကွ့ၢ်လီၤမ့ၢ်နီၤ ဘၣ်ဆဲးဒီး communist န့ၣ်နီၤ. Soviet န့ၣ် မၤအါထီၣ်ဝဲဒၣ် အပှၤနီၤ တကးဒံးဘၣ်နီၤ အတၢ်စုကဝဲၤသ့ၣ်တဖၣ် အသုးနီၣ်ဂံၢ်သ့ၣ်တဖၣ်န့ၣ် မၤအါထီၣ်ကွ့ၢ်ကွ့ၢ်လီၤမ့ၢ်နီၤ. အတၢ်ဟဲန့ၣ်အလီၤဘၣ်ယိၣ်ဒိၣ်မးနီၤ. တဲဝဲန့ၣ် မ့မ့ၢ်လၢမီၢ်သိမီၢ်လါဝဲၤဒၢးလၢအဝဲဒၣ်ကဲဒၣ် Soviet နီၤ ဖဲအလဲၤဆီလီၤသးလၢအမဲရကၤစ့ၢ်ကီး လဲၤဆှၢဃီၤဆူအတၢ်ကစီၣ်ဆူအဝဲဒၣ် အကီၢ်မိၢ်ပှၢ်န့ၣ်မ့ၢ်ဝဲဒၣ် Soviet န့ၣ်မ့ၢ်နီၤ တဲဝဲဒၣ်ဆၢကတီၢ်ဟဲဒုး အမဲရကၤစ့ၢ်ကီးကွၢ်ပှၤတမုာ်ဘၣ်နီၤ တဲဝဲဒၣ် အဝဲဒၣ်ကွၢ်ဝဲဒၣ်ပ communist တမုာ်ဘၣ် ဒ်အံၤဒ်ဘၣ် တဲအၢတဲသီဘၣ် ကဲအံၤကဲဘၣ်မ့ၢ်နီၤ. အဃိသတးန့ၣ် အဝဲဒၣ် မ့ၢ်ဘၣ်တဲဒ်တၢ်သဘံၣ်သဘုၣ်တၢ်ကွၢ်လီၤသးတမုာ်ဘၣ်ဒုး အါထီၣ်အါထီၣ်ဝဲ အိၣ်ထီၣ်ဝဲ တၢ်ဒုးခုၣ်ဝဲစးထီၣ်သးလံမ့ၢ်နီၤ. အဃိသတးန့ၣ်နီၤ အဝဲတၢ်ဒီးယူရိးန့ၣ် မ့ၢ်ဘၣ်တဲန့ၣ် ကဲထီၣ်က့ၤပှၤခံဖုလံနီၤ. ယူရိးလၢအအဲၣ်ဝဲဒၣ်လၢ democracy တဖုဒီး ယူရိးလၢအဲၣ်ဝဲဒၣ် communist တဖုလီၤမ့ၢ်နီၤ. ဟ့ၣ်ဝဲတၢ်ဒိၣ်ထီၣ်ထဲဒၣ်အဝဲဒၣ်ကီၢ်ခိၣ်နီၤ England တဂၤနီၤ ဖဲန့ၣ်ခါမံၤဝဲဒၣ် Winston Churchill န့ၣ်မ့ၢ်နီၤ. ဖဲန့ၣ်ခါန့ၣ် အဝဲဘၣ်တဲန့ၣ် အဝဲတကဲကီၢ်ခိၣ်လၢၤဘၣ်နီၤ နကဲတၢ်ကတိၤထံၣ်န့ၣ် အဝဲမံၤဟူသၣ်ဖျါဒိၣ်မးနီၤ တဲဝဲဒၣ်လၢကၠိခဲအံၤနီၤ ဆၢကတီၢ်ခဲအံၤန့ၣ် ယူရိးဘျုးန့ၣ် ကဲထီၣ်ဝဲဒၣ်ပှၤခံဖုလံနီၤ တဲဝဲဒၣ် ခဲခဲအံၤမ့ၢ်နီၤ ယူရိးဒီးအမုၢ်ထီၣ် ယူရိးလၢမုၢ်ထီၣ်တပၤဒီး ယူရိးလၢမုၢ်နုာ်တပၤန့ၣ်မ့ၢ်နီၤ အတၢ်စူးတၢ်နာ်တဒ်သိးဘၣ်နီၤ အကဲဒ်သိးလၢအဝဲယၢ်ဘျးသဒၢလၢအကဲဝဲဒၣ်ထးယၢ်ဘျးသဒၢန့ၣ်နီၤ အအိၣ်ဝဲဒၣ်တၢ်တီတၢ်ခၢၣ်သးလီၤမ့ၢ်နီၤ, ဝဲဒီသဒၢဝဲဒၣ်ယူရိၣ် မုၢ်ထီၣ်ဒီးမုၢ်နုာ်န့ၣ်မ့ၢ်နီၤ, ခီဖျိလၢတၢ်စူၢ်တၢ်နာ် လၢတၢ်ပၢထံပၢကီၢ် communist နီၤ ဒီး democracy သ့ၣ်တဖၣ်န့ၣ် တၢ်ဒ်သိးလိာ်သးအဃိသတးန့ၣ်နီၤ, ပှၤဝဲဒုးပကဲထီၣ်က့ၤဝဲဒၣ်ပှၤခံဒူၣ်လံနီၤ တဲဝဲဒၣ်ကဲန့ၣ်. ဖဲန့ၣ်ခါဒုးနီၤ အမဲရကၤဒုးထံၣ်ဝဲဒၣ်လံနီၤ, ထံၣ်ဝဲဒၣ်တၢ်အိၣ်သးသ့ၣ်တဖၣ်လၢယူရိၣ်သ့ၣ်တဖၣ်ဒုးနီၤ, ဘၣ်ဆၣ်ဒီး communist န့ၣ်နီၤ ဝဲဒၣ်မၤအါထီၣ်ဝဲဒၣ်တၢ်စိကမီၤ, မၤအါထီၣ်ဝဲဒၣ် member, မၤအါထီၣ်ဝဲဒၣ်ဖိလံၤကွ့ၢ်ကွ့ၢ်လီၤ. အဃိသတးဒီးအမဲရကၤ တၢ်ဆိကမိၣ်ယၤဒုးယကဘၣ်မၤတမံၤလီၤမ့ၢ်နီၤ. အဃိသတးန့ၣ် အမဲရကၤဒုး အဝဲဒၣ်ထုးထီၣ်ဝဲဒၣ်တၢ်တခါနီၤ, တၢ် plan တခါနီၤ ကိးဝဲဒၣ် Plan Marshall နီၤ, တၢ် Plan Marshall ဒ်အံၤမ့ၢ်နီၤ, အတဲဝဲဒၣ်ကဟ့ၣ်လီၤဝဲဒၣ်ကျိၣ်စ့သ့ၣ်တဖၣ်မ့ၢ်နီၤ, လၢကီၢ်သ့ၣ်တဖၣ်လၢမ့ၢ်အဲၣ်ဒိးကဲဝဲဒၣ် democracy နီၤ, ကီၢ်လၢအဲၣ် democracy န့ၣ် ဟဲဟံးစ့လၢသးအိၣ်သးကဟ့ၣ်နၤဝဲဒၣ် သးကမၤစၢၤနၤ, ခီဖျိ မ့ၢ်ပတဲယူရိၣ်န့ၣ်မ့ၢ် တၢ်ဒုးတၢ်ယၤဟီၣ်ခိၣ်ဒီတဘျီတဘျီခံဘျီဘျီန့ၣ်မ့ၢ်ဂ့ၤနီၤ, အသုသ့ၣ်န့ၣ် ဘၣ်ဒိဘၣ်ထံးအါမးနီၤ. အဃိသတးန့ၣ် ကျိၣ်စ့တအိၣ်ဘၣ်နီၤ. အဃိသတးန့ၣ် အမဲရကၤတဲဝဲဒၣ် ကီၢ်ဖဲလဲၣ်ဘ့ၣ်လဲၣ် မ့ၢ်အဲၣ်ဝဲဒၣ် democracy န့ၣ် ဟဲလၢသးအိၣ် သးကဟ့ၣ်နသုစ့နီၤ, လဲၤမၤဂ့ၤမၤဝါထီၣ်နသုကီၢ်မ့ၢ်နီၤ, သးကဟ့ၣ်နသု, လဲၤမၤအါထီၣ်အဝဲဒၣ်နသုစံးဘီယ့မ့ၢ်ဂ့ၤ မတၤသ့ၣ်ဂ့ၤမ့ၢ်နီၤ သးကဟ့ၣ်နီၤ, ပၢၢ်တုၤလၢကမၤစၢၤ ပၢၢ်တုၤလၢနလဲၤတၢ်ဒုးတၢ်ယၤမ့ၢ်အိၣ်ထီၣ်န့ၣ် သးကဆှၢသးသုနလဲၤဒုးစၢၤနသုယဲန့ၣ်မ့ၢ်နီၤ. အမဲရကၤတၢ်ထံၣ်အီၤမ့ၢ်တဲဝဲဒၣ် တၢ်လၢထံဖိကီၢ်ဖိသ့ၣ်တဖၣ်န့ၣ် မ့ၢ်အီၣ်မ့ၢ်ဘျဲမ့ၢ်မ့ၢ်မုာ်နီၤ, အီၣ်ဘၣ်ဟၢဖၢမ့ၢ်ကးကးနီၤ, အိၣ်ဘၣ်မ့ၢ်မုာ်ခုၣ်ခုၣ်န့ၣ်နီၤ, အသုသ့ၣ်တဖၣ်တလိၣ်ဘၣ် communist ဘၣ်မ့ၢ်နီၤ. အဃိသတးန့ၣ် အမဲရကၤန့ၣ် မၤသူဝဲဒၣ်လၢစံးဘီယ့တပၤနီၤ, ဟ့ၣ်ဝဲဒၣ်ကျိၣ်စ့သ့ၣ်တဖၣ်လၢကီၢ်ယူရိၣ်လၢသ့ၣ်တဖၣ်လၢဘၣ်ဒိဘၣ်ထံးသ့ၣ်တဖၣ် ဒ်သိးကဟံးစ့သ့ၣ်တဖၣ်န့ၣ် က့ၤမၤလဲၤထီၣ်လဲၤထီဝဲအထံအကီၢ်သ့ၣ်တဖၣ်န့ၣ်မ့ၢ်နီၤ. ဖဲန့ၣ်ခါဒုး အဝဲဒၣ် Soviet သ့ၣ်ညါဝဲဒၣ်နီၤ, သ့ၣ်ညါဝဲဒၣ်အမဲရကၤဟဲမၤစၢၤယူရိၣ်ဒ်အံၤဒ်ဘၣ်အဃိသတးန့ၣ် အဝဲပှ့ၤဒၣ်ဝဲသးတမံၤယဲဘၣ်နီၤ. အဃိသတးဝဲက့ၤမၤကၣ်ကဒါအဝဲဒၣ်အမဲရကၤနီၤ, တဲဝဲဒၣ်ကီၢ်ယူရိၣ်သ့ၣ်တဖၣ်န့ၣ်မ့ၢ်နီၤ, တဲဝဲဒၣ်သုဘၣ်ပလီၢ်ပဒီသုသးနီၤ, ဆၢကတီၢ်ခဲအံၤဒၣ်အမဲရကၤန့ၣ် ကဟဲပၢနသုလီၤနီၤ, တဲဝဲဒၣ် ကဟဲကဒိၣ်စိလၢသုဖီခိၣ်လီၤ, သုဘၣ်ပလီၢ်ပဒီသုသးနီၤ, တဲဝဲဒၣ် တဘၣ်လၢအိၣ်လၢအမဲရကၤပၤဘၣ်က့ဘၣ် အတဲအၢတဲသီအမဲရကၤယဲန့ၣ်မ့ၢ်နီၤ, ဒ်သိးလၢအဝဲဒၣ်ကီၢ်ယူရိၣ်သ့ၣ်တဖၣ်န့ၣ် တလဲၤအိၣ်ဝဲဒၣ်လၢအမဲရကၤပၤဘၣ်က့န့ၣ်မ့ၢ်နီၤ. ဘျီဒုးတဲဝဲဒၣ် တလိၣ်လဲၤဟံးတၢ်မၤစၢၤလၢအဝဲဒၣ်အမဲရကၤအိၣ်ဘၣ်, အမဲရကၤမ့ၢ်ဟ့ၣ်စ့န့ၣ်တလိၣ်ဘၣ်, သုမ့ၢ်လီၤကီၢ်စ့န့ၣ် ဟဲလၢယသးကဟ့ၣ်နသုကဲကဲဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ်နီၤ အဝဲဒၣ် ပှၤတပီလဲၤဝဲဒၣ်လၢ Soviet ပၤအါဘၣ်မ့ၢ်တဲန့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ခီဖျိလၢတၢ်မၤခါန့ၣ် Soviet န့ၣ်နီၤ အဝဲဒၣ်လဲၤပၢဘၣ်ဝဲဒၣ်စံးဘီယ့ကီၢ်လၢယူရိၣ်ပၤန့ၣ်တစးဘၣ်နီၤ ဖဲန့ၣ်ခါန့ၣ် ဖဲတၢ်ဒုးတၢ်ယၤလၢဘၣ်ဆၣ်ဒီးတၢ်စူၢ်တၢ်နာ်နီၤ အဝဲတပၤမ့ၢ်ဝဲဒၣ် democracy အဝဲတပၤမ့ၢ်ဝဲဒၣ်လၢ communist နီၤ ဒုးသးန့ၣ်နီၤ ဝ့ၢ် Berlin န့ၣ် အဝဲဒၣ်မ့ၢ်ဝ့ၢ်တဖျၢၣ်လၢအကဲဒၣ် Germany ဝ့ၢ်ခိၣ်မ့ၢ်နီၤ. အဃိသတးန့ၣ် အဝဲကဲဝ့ၢ်တဖျၢၣ်လၢဘၣ်ဒိဘၣ်ထံးဒိၣ်မးနီၤ ခီဖျိလၢပှၤပၢဖှိၣ်ဝဲဒၣ် လွံၢ်ကီၢ်လွံၢ်ဘ့ၣ်ပၢဖှိၣ်အီၤမ့ၢ်နီၤ. မ့ၢ်ဝဲဒၣ်အမဲရကၤပၢအီၤယ့နီၤ Brazil ပၢအီၤယ့နီၤ, ဘျီဒုဒီး England ပၢအီၤယ့, ဘျီဒုဒီး Soviet ပၢအီၤယ့နီၤ. ဘၣ်ဆၣ်သနာ်က့ သုသ့ၣ်နီၤလီၤသးကက့ၤကက့ၤမ့ၢ်နီၤ, ပၢတကိးဝဲယ့န့ၣ်မ့ၢ်နီၤ. အဃိသတးန့ၣ် ကီၢ် Germany ကီၢ်ဒီဘ့ၣ်န့ၣ်က့န့ၣ် ဘၣ်တၢ်ပၢအီၤကီၢ်လွံၢ်ဘ့ၣ်နီၤ, ပၢတကိးဝဲနီၤ, နီၤသးကက့ၤကက့ၤနီၤ. အဃိသတးန့ၣ် ပှၤပၢဝဲဒၣ်ကီၢ်လွံၢ်ဘ့ၣ်န့ၣ် အသုသ့ၣ်အ့ၣ်လိာ်ဆိးက့ၤလိာ်သးယ့မ့ၢ်နီၤ, ဒ်သိးတၢ်ထံၣ်တလီၤပလိာ်ဘၣ်နီၤ, ဒ်သိးယတဲလီၤ Soviet န့ၣ် အဝဲဒၣ် တအဲၣ်ဒိးမၤလဲၤထီၣ်လဲၤထီဝဲဒၣ် Germany ဘၣ်နီၤ, တဲဝဲဒၣ်လၢ Germany န့ၣ် အဝဲ မ့ၢ်ကီၢ်လၢစးထီၣ်ဝဲတၢ်ဒုးတၢ်ယၤတၢတဘျီဒီး Germany လီၤနီၤ, ခံတဘျီဒီး Germany လီၤ, မ့ၢ်ပှၤ မ့ၢ်ကီၢ်တဘ့ၣ်လၢစးထီၣ်ဝဲတၢ်ဒုးတၢ်ယၤ အဆိကတၢၢ်န့ၣ်မး အဃိသတးန့ၣ် ကဆီၣ်တံၢ်မၤနၢၤဝဲ ကယီၢ်လီၤဝဲအခိၣ်ဒ်သိးလၢမိၤထီၣ်ဝဲအခိၣ်တန့ၢ်လၢၤဘၣ်, သုဒ်သိးလၢဝဲဒၣ် Germany န့ၣ် ကစးထီၣ်ဝဲတၢ်ဒုးတၢ်ယၤအခိၣ်ဒီးဖျၢၣ်သၢဘျီဘျီန့ၣ်ဘၣ်အဂီၢ်န့ၣ် တဲဝဲဒၣ်လၢပှၤဝဲသ့ၣ်တဖၣ်န့ၣ် ကဘၣ်ဆီၣ်တံၢ်မၤနၢၤ ကဘၣ်မၤဒ်သိးလၢ အဂံၢ်ဘါတအိၣ်လၢၤဘၣ်မ့ၢ်နီၤ, ဒ်သိးလၢအဝဲန့ၣ် အဝဲကမၤဝဲတၢ်ဒုးတၢ်ယၤအခိၣ်ဒီးဖျၢၣ်တန့ၢ်လၢၤဘၣ်အဂီၢ်န့ၣ် အဝဲဒၣ်ဘၣ်ဆီၣ်တံၢ်မၤနၢၤအီၤနီၤ, Soviet တၢ်ထံၣ်လၢ Germany ဖီခိၣ်န့ၣ်ဒ်န့ၣ်. မ့မ့ၢ်လၢအမဲရကၤဒီး England ဒီး Brazil တၢ်ထံၣ်အီၤဒုး တဲဝဲဒၣ်ဒီး ပမၤယဲတန့ၢ်ဘၣ်နီၤ, တဲဝဲဒၣ် ခီဖျိလၢတၢ်ဒုးတၢ်ယၤအခိၣ်ဒီးဖျၢၣ်ခံဘျီန့ၣ် ကဲထီၣ်သးနီၤ, ခီဖျိလၢတၢ်အၢၣ်လီၤဝဲစါတဘ့ၣ်န့ၣ်နီၤ ဆီၣ်တံၢ်မၤနၢၤဝဲဒၣ် Germany နီၤ, ဒ်သိးလၢပှၤမၢဝဲလီၤဝဲဒၣ်တၢ်ဒုးတၢ်ယၤအပှ့ၤသ့ၣ်တဖၣ်နီၤ, အဃိသတးန့ၣ် အဝဲပှ့ၤတၢ်နီၤ, အဝဲပာ်တၢ်လၢသးလီခံကတၢၢ်န့ၣ်နီၤ, အဝဲစးဝဲတၢ်ဒုးတၢ်ယၤအခိၣ်ဒီးဖျၢၣ်ခံဘျီဘျီန့ၣ်မ့ၢ်နီၤ, အဃိသတးန့ၣ် မၤယဲတန့ၢ်လၢၤဘၣ်နီၤ, တဲဝဲဒၣ် ပှၤဝဲသ့ၣ်တဖၣ်န့ၣ် ကဘၣ်ဟံးကျိၣ်ဟံးစ့နီၤ, မၤလဲၤထီၣ်လဲၤထီ မၤဂ့ၤထီၣ်မၤဝါထီၣ်ကီၢ် Germany နီၤ, ဒ်သိးလၢပထံဖိကီၢ်ဖိသ့ၣ်တဖၣ်န့ၣ် အီၣ်ဘၣ်ဝဲဘျဲဘျဲ မံဘၣ်ဝဲမုာ်မုာ်, ဒ်သိးလၢအဝဲဒၣ်တၢ်သူၣ်ဟ့သးဟ့တအိၣ်ထီၣ်လၢၤဘၣ်ယဲန့ၣ်မ့ၢ်နီၤ, လီၤဒ်န့ၣ် တၢ်ဒုးတၢ်ယၤန့ၣ်က့ တကဲထီၣ်သးက့ဘၣ်မ့ၢ်နီၤ, တဲဝဲယဲန့ၣ်နီၤ, အမဲရကၤဒီး England ဒီး Brazil အတၢ်ထံၣ်လၢ Germany ဖီခိၣ်န့ၣ်ဒ်န့ၣ်, အဃိသတးန့ၣ် ကီၢ်လွံၢ်ဘ့ၣ်နီၤ, အဝဲပၢတကိးလၢ Germany တၢ်ထံၣ်တလီၤပလိာ်ဘၣ်ဒီးအဃိသတးန့ၣ်နီၤ, တၢ်ကီတၢ်ခဲအိၣ်ထီၣ်လံနီၤ, ခီဖျိလၢ England အမဲရကၤ Brazil တၢ်ပာ်သူၣ်ပာ်သးလၢ Germany ဖီခိၣ်န့ၣ်ဒ်သိးသိးနီၤ, အလီၤပလိာ်သးဘၣ်ဆၣ်လၢကအဲၣ်ဒိးမၤလဲၤထီၣ်လဲၤထီဝဲဒၣ် Germany ကီၢ်နီၤ, လၢကမၤကဲထီၣ်ဝဲ democracy ကီၢ်ယဲန့ၣ်မ့ၢ်နီၤ, အဃိသတးန့ၣ်နီၤ, ကီၢ်သၢဘ့ၣ်န့ၣ် အဝဲပာ်ဖှိၣ်ဝဲဒၣ် Germany ကီၢ်သၢက့လၢသ့ၣ် ခီၣ်ထံးခါသ့ၣ်ကတဂၤကစၢ်ပၢလီၤမ့ၢ်ဧါ, အဃိသတးန့ၣ် အဝဲပာ်ဖှိၣ်ဝဲဒၣ် Germany ကီၢ်သၢက့န့ၣ် ကဲထီၣ်တဘ့ၣ်ဃီနီၤ, ကဲထီၣ်တက့ဃီလီၤန့ၣ် ကိးဝဲဒၣ်မံၤလၢ Germany လၢမုၢ်နုာ်တပၤမ့ၢ်နီၤ ကဲထီၣ်ဝဲဒၣ်တၢ်ပၢအိၣ်ဝဲဒၣ်လၢ England အမဲရကၤဒီး Brazil တၢ်ပၢဖီလာ်နီၤ, ဘျီန့ၣ်ကဲထီၣ်ဒၣ် democracy န့ၣ်မ့ၢ်နီၤ, ပၢဝဲဒၣ်ပိၢ်စၢ်ဒ်သိးလၢ democracy နီၤ. မ့မ့ၢ် Germany လၢမုၢ်ထီၣ်တပၤဟီန့ၣ် ကဲဝဲဒၣ် Soviet နီၤ, Soviet ပၢဝဲကၢ်ကျိၤကၢ်ကျါနီၤ, ဝဲပၢဝဲ style ဒ်သိး communist လီၤနီၤ. အဃိသတးန့ၣ် အဝဲဒၣ် ဝ့ၢ် Berlin နီၤ, ဝ့ၢ် Berlin တၢ်ဝ့ၢ် Berlin န့ၣ် ကဲဝဲဒၣ် ကီၢ်ခိၣ် ကဲဝဲဒၣ်ဝ့ၢ်ခိၣ် Germany တၢ်မ့ၢ်နီၤ. တၢ်လၢ Berlin န့ၣ် ပှၤပၢတကိးလၢ ကီၢ်လွံၢ်ဘ့ၣ်ယဲနီၤ, အဃိသတးန့ၣ် အဝဲလဲၤအိၣ်ဝဲဒၣ်လၢ Soviet တပၤအဃိသတးန့ၣ် တၢ်ကီတၢ်ခဲအိၣ်ထီၣ် Soviet န့ၣ် block ဝဲနီၤ, ပံးတ့ၢ်ဝဲကျဲလဲၤကၠီၣ်နီၤ, တမၢဝဲဒၣ် England ဟဲနုာ်န့ၢ်ဘၣ်, တမၢဝဲဒၣ်အမဲရကၤဟဲနုာ်လၢ Berlin န့ၢ်ဘၣ်, တမၢဝဲဒၣ် Brazil ဟဲနုာ်လၢအဝဲဒၣ် Berlin န့ၢ်ဘၣ်မး. အဃိသတး အဝဲပံးတ့ၢ်ဝဲကျဲလဲၤကၠီၣ်လၢဟီၣ်ခိၣ်လိၤတပၤန့ၣ် မၤဂၤမးလဲၤနုာ်တန့ၢ်ဘၣ်မ့ၢ်နီၤ. အဃိသတးထံဖိကီၢ်ဖိသ့ၣ်တဖၣ်လၢအိၣ်ဝဲဒၣ်လၢ Berlin တပၤနီၤ မ့ၢ်ဝဲဒၣ်လၢ ဘၣ်တၢ်ပၢလၢ democracy လၢ England နီၤ, လၢအမဲရကၤလၢအဝဲဒၣ် Brazil သ့ၣ်တဖၣ်ဒီး တၢ်သူၣ်ဝံၤလီၤဒိအိၣ်ထီၣ်လံနီၤ, ခီဖျိလၢကျဲ ပှၤတအိးထီၣ်န့ၢ်အကျဲ ပှၤကလဲၤဆှၢတၢ်အီၣ်ဒီးဆှၢတသ့ဘၣ်နီၤ. အဃိသတးန့ၣ် အိၣ်န့ၢ်က့ၤ 36 သီလီၤမ့ၢ်နီၤ, ဘၣ်တဲန့ၣ်နီၤ, တၢ်အီၣ်တၢ်အီစးလီၤစးလီၤနီၤ. ဘျီဒီးအမဲရကၤသ့ၣ်တဖၣ်ဒီး ဘၣ်ကိၢ်ဘၣ်ဂီၤလံနီၤ, တၢ်အပှၤအိၣ်ဖဲန့ၣ်မ့ၢ်နီၤ, ဘၣ်မၤကလဲၣ်နီၤ, တဲဝဲဒၣ် လဲၤလၢဟီၣ်ခိၣ်ပၤမ့ၢ်န့ၢ်ဘၣ် ကလဲၤလၢကမူခိၣ်ပၤလီၤမ့ၢ်နီၤ. အဃိသတးန့ၣ် အဝဲဆှၢထီၣ်ဝဲတၢ်အီၣ်တၢ်အီလၢမူခိၣ်တပၤနီၤ, ဒိးဝဲလၢကဘီယူၤဘျီန့ၣ် ဆှၢလီၤဝဲတၢ်အီၣ်တၢ်အီန့ၢ်ဝဲဒၣ်အပှၤသ့ၣ်တဖၣ်လၢအိၣ်ဝဲဒၣ်လၢဝ့ၢ် Berlin မ့ၢ်နီၤ, ဆှၢန့ၢ်ဝဲတၢ်အီၣ်တၢ်အီ ဆှၢန့ၢ်ဝဲဒၣ်အဝဲ မ့ၣ်အူဖးဆါနီၤ, ဘၣ်ဆၣ်ဒီးမံသွဲဧါ လၢမတၤမတၤသ့ၣ်တဖၣ် လၢလၢလ့သ့ၣ်တဖၣ်နီၤ, ဘၣ်ဆၣ်ဒီးပှၤဘၣ်သူဝဲဒၣ်လၢမ့ၣ်အူပၤန့ၣ်မ့ၢ်နီၤ. ဘျီဒီး ဆှၢန့ၢ်ဝဲဒၣ်အလူသ့ၣ်တဖၣ်ဒ်သိးလၢအိၣ်မူဝဲန့ၣ် အဝဲတနံၤဂီၢ်တနံၤဂီၢ်ကဲန့ၣ်မ့ၢ်နီၤ, ဆှၢဝဲကဘီယူၤတပၤနီၤ. တၢ်သံကွၢ်အိၣ်ဒၣ်မ့ၢ်ကဲန့ၣ် အဝဲ Soviet န့ၣ် တတၢၢ်လီၤ တၢ်ခးလီၤတဲာ်ဝဲဒၣ် အဝဲဒၣ်ပှၤကျါန့ၣ် အကဘီယူၤအီၤနီၤ. တဲဝဲဒၣ်ခီဖျိလၢ အမ့ၢ်ဘၣ်တဲသ့ၣ်န့ၣ် မ့ၢ်တၢ်ဒုးတၢ်ယၤကဲဒ်သိးတၢ်ဒုးခုၣ်လီၤမး ကွၢ်လၢကဲလီၤ. ပကဲဒိး Soviet နီၤ ခးလီၤတဲာ်ဘၣ်ဖုးဝဲဒၣ်ကဘီယူၤ အမဲရကၤကဘီယူၤတဘ့ၣ်နီၢ်ကီၢ်ဒီး တၢ်ဒုးဟီၣ်ခိၣ်ဒီဖျၢၣ်သၢဘျီဘျီကအိၣ်ထီၣ်လီၤမ့ၢ်နီၤ. Soviet ဒုးတအဲၣ်ဒိးမၤဝဲတၢ်ဒုးတၢ်ယၤ ပတၢၢ်တုၤလၢကဲထီၣ်ဝဲဟီၣ်ခိၣ်ဒီဖျၢၣ်တအိၣ်ယဘၣ်အဃိသတးန့ၣ် ကွၢ်တဘျီလီၤနီၤ, မၤနီတမံၤဘၣ်, ဆၢမ့ၢ်ကဲဒီးဆၢနီၤ, အဝဲဒၣ်အဝဲပကဘျီတံၢ်သံကျဲလီၤမ့ၢ်နီၤ. အဃိသတးဒီးအဝဲဒၣ်တၢ်အိၣ်သးသ့ၣ်တဖၣ်နီၤ ဘၣ်ဆၣ်ဒီး Berlin န့ၣ်နီၤ, အဝဲဒၣ်အမဲရကၤဘၣ်ဆှၢန့ၢ်ဝဲဒၣ်တၢ်အီၣ်န့ၣ် တဘျုးနံၣ်ယါနီၤ, တံာ်တာ်တဘျုးနံၣ်ယါ ခီဖျိလၢ Soviet န့ၣ် ဘျီးတံၢ်ဝဲဒၣ် ပံးတံၢ်ဝဲဒၣ်ကျဲသ့ၣ်တဖၣ်န့ၣ်နီၤ. အဃိသတးန့ၣ်နီၤ တၢ်အိၣ်သးသ့ၣ်တဖၣ်န့ၣ် ကဲထီၣ်သးကဲတဘျုးနံၣ်ယါ အပူၤကွံာ်တဘျုးနံၣ်မ့ၢ်နီၤ. အဃိသတးန့ၣ်နီၤ အဝဲဒၣ် အမဲရကၤတဲဝဲဒၣ် တၢ်တခါအံၤတဘၣ်လၢၤဘၣ်နီၤ, မ့ၢ်ပာ်ဒံးက့ကွ့ၢ်ကွ့ၢ်ဒုးတညီဘၣ်နီၤ, သးကဘၣ်မၤတၢ်မံၤမံၤလီၤမ့ၢ်နီၤ. အဃိသတးန့ၣ် အဝဲဒၣ်န့ၣ် အဝဲကိးဖှိၣ်ဝဲဒၣ်အကီၢ်သ့ၣ်တဖၣ်နီၤ လၢအိၣ်ဝဲဒၣ်လၢ ထလ့ Baltic တပၤန့ၣ်မ့ၢ်နီၤ, ထလ့ Atlantic သ့ၣ်တဖၣ်န့ၣ် လၢ Baltic သ့ၣ်တဖၣ်န့ၣ်နီၤ ပာ်ဖှိၣ်လိာ်သး ဘျီန့ၣ်နီၤ ကိးထီၣ်ဝဲဒၣ်တၢ်ကရူၢ် NATO မ့ၢ်နီၤ, ဒ်သိးလၢ တၢ်ဒုးတၢ်ယၤမ့ၢ်အိၣ်ထီၣ်ပီၣ်တဲၣ်န့ၣ် ပဝဲသ့ၣ်တဖၣ်ကပာ်ဖှိၣ်လိာ်သးလၢကဒုးမ့ၢ်နီၤ. အဃိသတးန့ၣ် အဝဲ NATO န့ၣ် အဝဲစးထီၣ်အိၣ်ထီၣ်ဝဲ တၢ်ဒုးခုၣ်လီၤနီၤ ဘၣ်တဲန့ၣ်နီၤ. Soviet စ့ၢ်ကီးထံၣ်ဝဲဒၣ်လၢအမဲရကၤဒုးနီၤ မၤအါထီၣ်ဝဲဒၣ်အတၢ်စုကဝဲၤနီၤ, မၤအါထီၣ်ဝဲဒၣ်အ member နီၤ, ဒုးအိၣ်ဝဲဒၣ်ကရူၢ် NATO နီၤ, NATO နီၤ. အဃိသတးန့ၣ် အဝဲသးပှံၢ်ထီၣ်ယဲနီၤ, သးတမံဘၣ်. အဝဲန့ၣ်က့မၤအါထီၣ်ဝဲဒၣ် အထုးထီၣ်ဝဲတၢ်ကရူၢ်တခါယဲနီၤ, ပာ်ဖှိၣ်ဝဲဒၣ်ထံဖိကီၢ်ဖိသ့ၣ်တဖၣ်နီၤ, လၢအမ့ၢ်ဝဲဒၣ်အ member မ့ၢ်ဒၣ် communist ကီၢ်သ့ၣ်တဖၣ်လီၤန့ၣ်န့ၣ်နီၤ, ကိးထီၣ်ဝဲဒၣ်အတၢ်ကရူၢ်ခါလၢ Warsaw Pact နီၤ. ဖဲန့ၣ်ခါန့ၣ် တယံာ်တမီၢ်ဘၣ်န့ၣ် အဝဲဒၣ် Soviet န့ၣ်က့န့ၣ်နီၤ ထံၣ်ဝဲဒၣ်လၢအမဲရကၤန့ၣ် အိၣ်ဝဲဒၣ်ဒီးအ bomb nuclear မ့ၢ်ယါအဃိသတးန့ၣ် အဝဲန့ၣ်က့န့ၣ် ကဘၣ်ဂုာ်ကျဲးစၢးကတ့ဝဲလၢန့ၣ်မ့ၢ်နီၤ. အဃိသတးန့ၣ် တယံာ်တမီၢ်ဘၣ်ဝဲဒၣ် Russia န့ၣ် အဝဲဒၣ် Soviet န့ၣ်မ့ၢ်နီၤ တ့ထီၣ်ဝဲဒၣ် nuclear န့ၣ် ကဲထီၣ်ဝဲစ့ၢ်ကီးလီၤနီၤ. ဟဲဒုးကီၢ်တဘ့ၣ်ဘ့ၣ်နီၤ, ကီၢ်လၢ democracy တပၤမ့ၢ်ဂ့ၤ, ကီၢ်လၢအဝဲဒၣ် Soviet တပၤမ့ၢ်ဂ့ၤနီၤ, အမဲရကၤမ့ၢ်ဂ့ၤနီၤ, Soviet မ့ၢ်ဂ့ၤန့ၣ် အသုသ့ၣ်န့ၣ် တ့ပြၢသးတၢ်စုကဝဲၤနၤနီၤ. နဘိမ့ၢ်ဒိၣ်န့ၢ် ယဘိကဘၣ်ဒိၣ်န့ၢ်နၤ, နတၢ်စုကဝဲၤပတီၢ်ထီန့ၢ်ယၤတန့ၢ်ဘၣ်, ယတၢ်ကဘၣ်တီၢ်ထီန့ၢ်နၤနီၤ. တကီကီလၢပြၢသး ပြၢသးမ့ၢ်ဒုးသးတဒုးသး အိၣ်လၢပြၢသးယဲလီၤမ့ၢ်နီၤ, ပြၢသးလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်မ့ၢ်နီၤ. တခါန့ၣ်ဒီး အဝဲဒၣ်တၢ်ဒုးတၢ်ယၤလၢဟီၣ်ခိၣ်ချၢလၢတၢ်လီၢ်ဃၣ်ဃၢၤန့ၣ် ကဲထီၣ်သးဒီဒူၣ်နီၤ. ဟ့ၣ်ဝဲဒၣ်တဲလၢ เกาหลีใต้ နီၤ, Korea, North Korea ဒီး South Korea န့ၣ်မ့ၢ်နီၤ. အဝဲကဲတၢ်ဒုးတၢ်ယၤလၢဘၣ်တဲန့ၣ် အဝဲဒၣ် မ့မ့ၢ်လၢအဝဲဒၣ် North Korea န့ၣ် အဝဲဒၣ် background လၢ Soviet နီၤ, Soviet တၢ်မၤစၢၤအီၤနီၤ. မ့မ့ၢ်လၢ South Korea န့ၣ် အဝဲဒၣ် အမဲရကၤကဲန့ၣ် background နီၤ, မ့ၢ်လၢဝဲတၢ်မၤစၢၤတပၤန့ၣ် အဝဲဒၣ် အမဲရကၤကမၤစၢၤန့ၢ်အီၤမ့ၢ်နီၤ. အကဲဒ်သိးလၢအဝဲဒၣ် ကီၢ်လၢမ့ၢ်အဲၣ်ဝဲ democracy ဒီး အမဲရကၤကမၤစၢၤဝဲနီၤ. ကီၢ်လၢမ့ၢ်အဲၣ်ဝဲဒၣ်လၢအဝဲဒၣ် communist ဒီး အကမၤဝဲဒၣ် ကန့ၢ်ဘၣ်တၢ်မၤစၢၤဝဲဒၣ်လၢ Soviet မ့ၢ်နီၤ. အဃိသတးကီၢ်လၢအဝဲဒၣ် ကီၢ်တဘ့ၣ်ကဲထီၣ်ခံဘ့ၣ်န့ၣ် အိၣ်ဝဲဒၣ်တစးကီၢ်ဘၣ်နီၤ. လီၤတၢ်ဒုးတၢ်ယၤလၢ အဝဲဒၣ်ကီၢ်ခံဘ့ၣ်လၢအဲၣ်ဝဲဒၣ် democracy ဒီး communist န့ၣ် အဒုးသးန့ၣ် အဝဲဒၣ် မ့ၢ်ဘၣ်တဲန့ၣ် အ background န့ၣ် ဟဲဝဲဒၣ်လၢအမဲရကၤဒီး Soviet လီၤနီၤ. အဝဲကဲထီၣ်သးတၢ်လီၢ်ဒီဒူၣ်ယၤ မ့ၢ်တဲတလဲၤကၠီဘၣ်နီၤ. အဝဲတၢ်ဒုးတၢ်ယၤ အဝဲဒၣ်အဖိပြံသ့ၣ်တဖၣ်န့ၣ်မ့ၢ်နီၤ ကဲထီၣ်သးလၢကီၢ်တဘ့ၣ်ဘ့ၣ်လၢတၢ်လီၢ်တလီၢ်လီၢ်ဖဲ တ တၢ်ဒုးတၢ်ယၤခိၣ် တၢ်ဒုးခုၣ်တဝီညါမးနီၤ, မ့ၢ်တဲန့ၣ် တကၠီဘၣ်နီၤ, အိၣ်ဒီဒူၣ်ဒီထၢမး. အဃိသတးန့ၣ် ပကတဲလီၤတစဲးတမှဲၤဒ်သိးလၢပဆိကမိၣ်ကဘၣ်မးနီၤ, ပမ့ၢ်တဲတၢ်ဒုးခုၣ်န့ၣ် အမၤသးကဲကဲလဲၣ်ဒီး အိၣ်ဝဲဒၣ်လၢပခိၣ်နူာ်ပစဲးတမှဲၤယဲမးနီၤ, အကဲသးခီဖျိကဲကဲတစဲးတမှဲၤမးနီၤ. မ့ၢ်တၢ်ဒုးတၢ်ယၤကီၤလံၤန့ၣ် ကီၤလံၤတၢ်သ့ၣ်တဖၣ်မ့ၢ်ဂ့ၤနီၤ, အဝဲဒၣ် Vietnam မ့ၢ်ဂ့ၤသ့ၣ်တဖၣ်န့ၣ် ယကဟဲတဲလၢခံနီၤ, မ့ၢ်တဲန့ၣ် အဝဲအိၣ်ဒီဒူၣ်မးနီၤ. အဝဲကဲမ့ၢ်တဲကဲတၢ်ဒုးတၢ်ယၤလၢ ဒ်အဝဲဒၣ် အဝဲတပာ်နာ်ဝဲဒၣ် democracy အဝဲတပာ်နာ်ဝဲဒၣ် communist အဃိသတးန့ၣ် တၢ်ဒုးတၢ်ယၤအိၣ်ထီၣ်ဝဲနီၤ, ကီၢ်တဘ့ၣ်ကဲထီၣ်ဝဲခံဘ့ၣ်ယဲန့ၣ်မးနီၤ. အဃိသတးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပကဟဲတဲလၢခံမးနီၤ, မ့ၢ်တဲန့ၣ်အထီဒိၣ်မးနီၤ. တၢ်ဒုးတၢ်ယၤဖဲတၢ်ဒုးခုၣ်တဝီညါ အဝဲတမ့ၢ်ဒုးသးထဲန့ၣ်လၢတၢ်တ့ပြၢဝဲတၢ်စုကဝဲၤတကးဘၣ်နီၤ, တမ့ၢ်ဝဲဒၣ်မၤစၢၤဝဲဒၣ်ကီၢ်တဘ့ၣ်ဘ့ၣ်လၢအဒုးသးတကးဘၣ်နီၤ. အဝဲဒၣ်မၤပြၢလီၤသးလၢဘၣ်ဆဲးဒီးတၢ်ဆှၢထီၣ်ဝဲဒၣ်နီၤ YouTube ဧါ, တၢ်ဆှၢထီၣ်ဝဲဒၣ် ပကိးဝဲ ดาวเทียม သ့ၣ်တဖၣ်န့ၣ်မးနီၤ, လၢပှၤဆှၢဃီၤဝဲဒၣ်ပှၤကညီလဲၤထီၣ်ဝဲလၢ လါလၢ အဝဲလၢဆၣ်အကျါမ့ၢ်ဂ့ၤလၢ အဝဲဟီၣ်ခိၣ်အချၢသ့ၣ်တဖၣ်န့ၣ်မးနီၤ, အသ့ၣ်ပြၢလီၤသးယဲမးနီၤ. ယၤန့ၣ် ယဆှၢဝဲဒၣ် ယဆှၢပှၤကညီလဲၤဆိနီၤ, နၤနဆှၢထီၣ်နလဲၤဆိ သ့ၣ်ပြၢလီၤသး တၢ်တကျါန့ၣ်မးနီၤ, ဘၣ်ဆဲးလၢတၢ်ကူၣ်ဘၣ်ကူၣ်သ့လၢ တၢ်ဆှၢထီၣ်ဝဲတၢ်ဖိတၢ်လံၤသ့ၣ်တဖၣ်နီၤ လၢဟီၣ်ခိၣ်ချၢန့ၣ်မးနီၤ. တၢ်အိၣ်သးသ့ၣ်တဖၣ်ဝံၤလီၢ်ခံန့ၣ်နီၤ, အဝဲဖဲန့ၣ်အခါန့ၣ်နီၤ ကီၢ်ခိၣ် Stalin နီၤ, ကီၢ်ခိၣ် Stalin န့ၣ် မ့ၢ်ဝဲဒၣ် Soviet ကီၢ်ခိၣ်မးနီၤ, အဝဲန့ၣ်သံလံနီၤ. သံဘျီန့ၣ် Khrushchev န့ၣ်ထီၣ်ဝဲလၢအလီၢ်နီၤ. တၢ်လၢ Khrushchev န့ၣ်နီၤ အဝဲန့ၣ်တၢ်ထံၣ်န့ၣ်တဒ်သိးဝဲဒၣ်ဒ်သိး Stalin မးနီၤ, အဝဲတစဲးဝဲဒၣ် Stalin မး, တဲဝဲဒၣ်တၢ်လၢ Stalin န့ၣ် အအၢသံဒိၣ်မးနီၤ, အဝဲဆီၣ်တံၢ်မၤနၢၤဝဲဒၣ်ပှၤကညီဃၣ်ဃၢၤကဲအံၤကဲဘၣ်မးနီၤ. အဃိသတးန့ၣ်နီၤ အဝဲဒၣ် အဝဲမၤစှၤလီၤဝဲဒၣ်နလဲၣ် communist သ့ၣ်တဖၣ် တၢ်စိတၢ်ကမီၤန့ၣ်မး အဝဲမၤစှၤလီၤဝဲနီၤ, ထုးကၢ်လီၤဝဲညီညီဒ်သိးလၢ ပသုတအဝဲသူၣ်က့သးဟ့အီၤဘၣ်နီၤ, အဝဲအိၣ်ဝဲဒၣ်လၢသ့သ့ဘၣ်ဘၣ်ယဲန့ၣ်နီၤ. ဖဲန့ၣ်အခါဒုးနီၤ Hungary နီၤ အဝဲအဲၣ်ဒိးကဲထီၣ် democracy တကဲဘၣ်လံနီၤ, တၢ်အထံၣ်ဝဲဒၣ်ကီၢ်သ့ၣ်တဖၣ်လၢကဲဝဲဒၣ် democracy န့ၣ်နီၤ, ထံဖိကီၢ်ဖိသ့ၣ်တဖၣ်အီၣ်ဘၣ်ဝဲဘျဲဘျဲ မံဘၣ်ဝဲမုာ်မုာ် ကူဘၣ်ကၤဘၣ်ဝဲဂ့ၤဂ့ၤဝါဝါ အိၣ်ဘၣ်ဟံၣ်ဂ့ၤဂ့ၤဝါဝါ. အဃိသတးန့ၣ် Hungary ဒုးတဲဝဲဒၣ်ဒီး မ့ၢ်လံ တဘျီညါဒုး Khrushchev ဒုး အဝဲတဒ်သိး Stalin မးဒုး သးကဘၣ်ဟးထီၣ်က့ၤလၢ သးကဘၣ်ကဲက့ၤ democracy မး, သးတအဲၣ်ဒိးကဲဝဲဒၣ်ဒ်သိး communist လၢၤဘၣ်, သးထံဖိကီၢ်ဖိနးလီၤနးလီၤရူၢ်ရူၢ်လီၤနီၤ, သးထံကီၢ်တလဲၤထီၣ်လဲၤထီၣ်ဘၣ်, အဃိသတးသးကကဲထီၣ် democracy လီၤနီၤ. အဃိသတးန့ၣ် အဝဲဒုး ဆီတလဲဝဲဒၣ်ပထံဖိကီၢ် democracy န့ၣ် ဖဲန့ၣ်အခါန့ၣ် Khrushchev နၢ်ဟူထီၣ်ဝဲနီၤ, Khrushchev နၢ်ဟူထီၣ်ဝဲသးပှ့ၢ်ထီၣ်ဒီးဆှၢဃီၤဝဲဒၣ်သုးသ့ၣ်တဖၣ်န့ၣ်မးနီၤ, ဆှၢဃီၤဝဲသုးဘျီဒုန့ၣ်နီၤ မၢဝဲဒၣ်သုးသ့ၣ်တဖၣ်န့ၣ် လဲၤမၤဝဲနီၤ, လဲၤ จัดการ လဲၤမၤသံဝဲန့ၣ်မး, အဝဲဒၣ်တၢ်ခိၣ်တၢ်နၢ်သ့ၣ်တဖၣ်လၢအဲၣ်ဒိး လၢ Hungary လၢအဲၣ်ဒိးဆီတလဲတၢ်ပထံဖိကီၢ်သ့ၣ်တဖၣ်န့ၣ်, ဖဲန့ၣ်အခါန့ၣ် ကီၢ်တဘ့ၣ်ဘ့ၣ်ထံၣ်ဝဲဒၣ် အဝဲ Soviet နီၤ, ဘၣ်တၢ်ပၢအီၤလၢ Khrushchev ခါန့ၣ် ထံၣ်ဝဲဒၣ်လၢတၢ်လၢ Khrushchev န့ၣ်မးနီၤ, အတမၤကၢ်လီၤသးမုၢ်နီၤ, အိၣ်လၢတဲဝဲယလီၤ ဘၣ်တၢ်တနီၢ်ကီၢ်ဒီးန့ၣ် အဝဲဒီးကမၤမၤတပှၢ်တၢၢ်လီၤ. အဃိသတးန့ၣ် ကီၢ်တဘ့ၣ်ဒုန့ၣ် ကဲထီၣ်ဝဲဒၣ် democracy ကဲတဘူၣ်ဘၣ် မ့ၢ်ဘၣ်တဲန့ၣ်မးနီၤ, အထံၣ်ဝဲဒၣ်တၢ်ဒိတၢ်တဲာ်လၢ Hungary န့ၣ်နီၤ, ဘၣ်တၢ်မၤအီၤလၢဝဲဒၣ် တၢ်မၤအသးတၢ်ကဲထီၣ်သးသ့ၣ်တဖၣ်န့ၣ် အိၣ်ဒီဒူၣ်နီၤ, ပတဲတလၢာ်ဘၣ်နီၤ, ဖဲတၢ်ဒုးခုၣ်တဝီညါ ဘၣ်ဆၣ်သနာ်က့တၢ်အိၣ်တခါနီၤ, တၢ်မၤအသးလၢအဝဲကဲဒၣ်လၢအရ့ဒိၣ်မးနီၤ, မ့ၢ်ဝဲဒၣ်နီၤ တၢ်တ့ထီၣ်ဝဲတီၤတခါလၢ Berlin ပူၤနီၤ, ဒ်သိးယတဲလၢတၢ်လၢ Berlin န့ၣ် ဘၣ်တၢ်ပၢပှၤခံဒူၣ်နီၤ, ပှၤတၢ်စူၢ်တၢ်နာ်လၢ democracy တဒူၣ်ဒီး ပှၤတၢ်စူၢ်တၢ်နာ်လၢအဝဲဒၣ် communist တဒူၣ်နီၤ. အဃိသတးန့ၣ် ခီဖျိတၢ်စူၢ်တၢ်နာ်ဒ်သိးပှၤတ့ထီၣ်ဝဲတီၤတခါနီၤ, ဂဲၤတံၢ်ဝဲဒၣ် ပှၤအဝဲဒၣ် ပှၤခံဒူၣ်ဝဲမးနီၤ. မ့ၢ်လၢအဝဲဒၣ် Soviet ပၢတဒူၣ်ဒီး အိၣ်ဝဲဒၣ်တၢ်ပၢလၢ Soviet တပၤန့ၣ်မးနီၤ. မ့မ့ၢ်လၢပှၤတဒူၣ်လၢဘၣ်တၢ်ပၢအီၤလၢ England တပၤဒီး အမဲရကၤတပၤဒီး အိၣ်ဝဲဒၣ်လၢ England တပၤန့ၣ်နီၤ. အဃိသတးပဂဲၤတံၢ်ဝဲဒၣ်ပှၤခံဒူၣ်ဝဲမးနီၤ. တၢ်ဘၣ်ဆၣ်ဒီး Berlin တခါန့ၣ် ယကဟဲတဲလၢခံနီၤ, အဝဲဒၣ်အဒံးထွဲသ့ၣ်တဖၣ်နီၤ အိၣ်ဒီဒူၣ်ဒီထၢန့ၣ် နာ်က့ပကတဲ ဒုးသ့ၣ်နီၣ်သးကဲးကဲးလီၤမး, ဒုးသ့ၣ်ညါသးလၢဘၣ်ဆၣ်ဒီး ပှၤတ့ထီၣ်ဝဲတီၤနီၤ, ဂဲၤတံၢ်ဝဲဒၣ် Berlin နီၤ, ကဲဝဲဒၣ်ကဲထီၣ်က့ၤပှၤခံဒူၣ်ကဲန့ၣ်မးနီၤ. ဘျီဒုနီၤ အဝဲတၢ်အိၣ်သးတခါကဲထီၣ်သးစ့ၢ်ကီးလီၤနီၤ, ဖဲန့ၣ်အခါန့ၣ်နီၤ အဝဲဒၣ်လၢ Cuba န့ၣ် အမဲရကၤလဲၤထံၣ်ဝဲဒၣ်လၢ Cuba န့ၣ် ဆီလီၤဝဲဒၣ်နီၤ ယူၤဒူၣ်သ့ၣ်တဖၣ် ကျိဖးဒိၣ်သ့ၣ်တဖၣ်နီၤ nuclear သ့ၣ်တဖၣ် ဆီလီၤသး ready သးဖဲန့ၣ်လီၤဒီး မီၤဟီၣ်ခိၣ်နီၤ လၢအဝဲဒၣ်အမဲရကၤတပၤ, အမဲရကၤထံၣ်ဝဲလီၤဒီး တၢ်ဟဲတဘၣ်လၢၤဘၣ်နီၤ, တဲဒၣ် ဘျီဒီးအမဲရကၤဒုး လဲၤတဲဝဲဒၣ် လဲၤဆဲးကျိးဝဲဒၣ်ဒီး Soviet နီၤ, တဲဝဲဒၣ်လၢ Soviet နမၤတၢ်ဟဲတဘၣ်နီတစဲးဘၣ်နီၤ, ဝဲဒၣ်အိၣ်လၢပူၤကွံာ်န့ၣ် အိၣ်လၢပှၤဒုးသးတၢ်ဒုးခုၣ်လီၤမး, ယတနဲၣ်ဃီၤယကျိလၢနကီၢ်နီတစဲးဘၣ်နီၤ, ဘၣ်ဆၣ်သနာ်က့ခဲအံၤန့ၣ်နီၤ နလဲၤဆီလီၤသံဃီၤနကျိဖးဒိၣ်သ့ၣ်တဖၣ်နီၤ, တၢ်လၢ Cuba န့ၣ် ကဲဝဲဒၣ် မ့ၢ်ဘၣ်တဲန့ၣ် အိၣ်ဝဲဒၣ်လၢ Soviet တၢ်ပၢဖးလၢ်လီၤမးနီၤ, ကဲဝဲဒၣ် Soviet member လီၤနီၤ, ကဲဝဲဒၣ်ကီၢ်တဘ့ၣ်လၢကဲ communist မးနီၤ, အဃိသတးန့ၣ် အမဲရကၤလဲၤဆဲးဒၣ်ရဲၣ်ဝဲဒၣ်လၢ Soviet လီၤ, တဲဝဲဒၣ်လၢ မၢလဲၤထုးထီၣ်က့ၤဒၣ်နကျိသ့ၣ်တဖၣ်နီၤ, နကျိယူၤဒူၣ်သ့ၣ်တဖၣ်, နမ့ၢ်တထုးထီၣ်ဒီး ယၤန့ၣ်က့ ယကမၤတၢ်တပှၢ်တၢၢ်လီၤနီၤန့ၣ်, အဃိသတးန့ၣ် အဝဲန့ၣ် Soviet န့ၣ် သ့ၣ်ညါလီၤသးမးနီၤ, အမဲရကၤဒီးကျိဖးဒိၣ်အိၣ်နီၤ, အ nuclear အိၣ်နီၤ, အဝဲစ့ၢ်ကီးအ nuclear အိၣ်နီၤ, ကျိ အဝဲဒၣ်ဘိတကိးဘိဖးဒိၣ်အိၣ်မ့ၢ်ဒုးသိး ပှၤတဲဒုးတလိၣ်တဲလၢ အမဲရကၤတသံဘၣ်, စိဝ့ၣ်တသံ, ဘၣ်တဲတဘၣ်တဲလၢကီၢ်ခံဘ့ၣ်သံဘၣ်န့ၣ် ဟီၣ်ခိၣ်ဒီတဖျၢၣ်န့ၣ် ကပိၢ်ဖးထီၣ်မးနီၤ. အဃိသတးန့ၣ် အဝဲသုသ့ၣ်သ့ၣ်ညါဝဲမးနီၤ. တအဲၣ်ဒိးမၢဝဲဒၣ်တၢ်သ့ၣ်တဖၣ်ဒီးကဲထီၣ်သး မ့ၢ်ကဲထီၣ်သးနာ်က့န့ၣ် ကဲထီၣ်တၢ်ခီလီၤလီၤလီၤ. အဃိသတးန့ၣ် သ့ၣ်တဖၣ်န့ၣ် စိာ်လီၤက့ၤအသးနီၤ, တကီကီလၢ ဂုၤခံတဂၤ စဲးဂၤစဲးမးနီၤ, မၤစှၤလီၤဝဲဒၣ် တၢ်ဒုးတၢ်ယၤသ့ၣ်တဖၣ်န့ၣ်မးနီၤ, တကီကီလၢဝဲဆီၣ်လီၤသးယံာ်မး ဘၣ်တဲန့ၣ်နီၤ. ဘၣ်တဲန့ၣ် တၢ်ဒုးတၢ်ယၤခိၣ်ဒီတဖျၢၣ်တဘျီခံဘျီန့ၣ် အဝဲဒိးန့ၢ်ဝဲတၢ်မၤလိတစှၤဘၣ်နီၤ, ဘၣ်တဲန့ၣ်နီၤ, ပှၤသံဒီးအါ, စ့ဒီးလၢအါနီၤ, တၢ်ဘၣ်ဒိဘၣ်ထံးဒီးအါနီၤ, ကျိလိၣ်နကီၢ်ကဟဲက့ၤမူထီၣ်ဒၣ်က့ၤန့ၣ် ဘၣ်သူတၢ်ဆၢကတီၢ် သူယဲသူဂံၢ်သူဘါသ့ၣ်တဖၣ်န့ၣ် အါဒိၣ်မးနီၤ. အဃိသတးန့ၣ် သ့ၣ်ညါဝဲန့ၣ် တအဲၣ်ဒိးမၢဝဲတၢ်ဒုးတၢ်ယၤခိၣ်ဒီတဖျၢၣ်သၢဘျီဘျီန့ၣ် ကဲထီၣ်စ့ၢ်ကီးဘၣ်. အဃိသတးန့ၣ် တကီကီလၢစိာ်လီၤသးလၢဂုၤခံနီၤ. သနာ်က့နီၤ အဝဲတၢ်ဒုးတၢ်ယၤလၢဟီၣ်ခိၣ်ဒီဖျၢၣ်လၢ တမ့ၢ်တၢ်ဒုးတၢ်ယၤဟီၣ်ခိၣ်ဒီဖျၢၣ်ဘၣ်, အကဲဝဲတၢ်ဒုးဒ်သိးလၢကီၢ်တဘ့ၣ်ဘ့ၣ်ဒုးသးန့ၣ် အိၣ်ဒံးနီၤ. အဝဲတၢ်လီၢ်တလီၢ်လီၢ်န့ၣ် ဟ့ၣ်တၢ်ဒိတၢ်တဲာ်ဒ်သိး ဝံယနါမ့ၢ်ဂ့ၤနီၤ, အဝဲနာ်က့န့ၣ် ဝံယနါမ့ၢ်က့ၤန့ၣ် ဘၣ်တၢ်ကဲထီၣ်ဒ်သိးခံဖုလီၤနီၤ. အဝဲတဖုအဲၣ်ဝဲဒၣ် democracy, အဝဲတဖုအဲၣ်ဝဲဒၣ် အဝဲဒၣ် communist နီၤ. အဃိသတး မ့ၢ်ဝဲပှၤတဒူၣ်လၢအဲၣ်ဝဲဒၣ် communist ဒီး န့ၢ်ဝဲတၢ်မၤစၢၤလၢ Soviet, မ့မ့ၢ်ပှၤတဒူၣ်လၢအဲၣ်ဝဲဒၣ်လၢ democracy န့ၢ်ဘၣ်တၢ်မၤစၢၤအမဲရကၤ ဘၣ်တဲန့ၣ်, အမ့ၢ်ဘၣ်တဲန့ၣ် အကဲဝဲဒၣ် democracy အဝဲဒၣ်အမဲရကၤဒီး Soviet ဒုးလိာ်သးလီၤ. ဘၣ်ဆၣ်သနာ်က့န့ၣ် တဒုးလိာ်သးလၢအကစၢ်နီၢ်ကစၢ်ဒုးလိာ်သးဘၣ်. ဘၣ်ဆၣ်သနာ်က့န့ၣ် ဒုးလိာ်သးခီဖျိဃီၤလၢကီၢ်ဃၣ်ဃၢၤမးနီၤ, ဒ်သိးလၢ ကဲဒ်သိးလၢမၤစၢၤဝဲဒၣ်ကီၢ်သ့ၣ်တဖၣ်န့ၣ် ဘၣ်တဲန့ၣ် အဝဲအဟ့ၣ်ဝဲတၢ်မၤစၢၤန့ၣ် အဖျါဒ်သိးလၢအသ့ၣ်ဒုးလိာ်သးလီၤ. နာ်က့န့ၣ် အဝဲကဒဲကဒဲတဒုးလိာ်သးဘၣ်နီၤ. အမဲရကၤဒီး Soviet ဒုးနီၤ အဝဲသ့ၣ်တဖၣ်န့ၣ် ဘၣ်တဲဒုး တၢ်ဒုးတၢ်ယၤသ့ၣ်တဖၣ်န့ၣ်နီၤ အသူဝဲတၢ်ဆၢကတီၢ်အါလံလီၤ. တကီကီလီၤဘှံးလီၤတီၤလံနီၤ ဘၣ်တဲနီၤ တဒုးနီၢ်ကစၢ်န့ၣ် ဟ့ၣ်ဝဲတၢ်မၤစၢၤလၢကီၢ်တဘ့ၣ်န့ၣ်က့န့ၣ် အကဲတလီၤဆီနကစၢ်ဒုးသးယမးနီၤ. တၢ်နဘၣ်ထုးလၢဒုးကျိၣ်ဒီးစ့ဖဲန့ၣ်မးနီၤ နပှၤန့ၣ်က့တဘျီခီနဘၣ်စၢဃီၤတၢ်ဒုးကျါယမးနီၤ. အဃိသတးဒုး ကွၢ်ဝဲဒၣ်ခါဒုးတဘၣ်လၢၤဘၣ်နီၤ ဘၣ်ပတုာ်က့ၤတၢ်ဒုးဟီဒီး ဆိကမိၣ်အဝဲသ့ၣ်တဖၣ်ဒုး တကီကီလီၤလီၤဘှံးမးနီၤ. အဃိသတးန့ၣ် ကိးဝဲဒၣ်တၢ်အိၣ်ဖှိၣ်နီၤ တဲဒၣ် မၢဟဲတဲတကိးတၢ်နီၤ ကိးဝဲတၢ်အိၣ်ဖှိၣ်တဝီညါန့ၣ် မံၤဝဲဒၣ်လၢ SALT နီၤ SALT နီၤ တၢ်အိၣ်ဖှိၣ်တခါန့ၣ်နီၤ ဒ်သိးလၢ ကမၤပတုာ်တၢ်ဒုးတဝီညါအံၤမးနီၤ တအဲၣ်ဒိးမၢဝဲဒၣ်တၢ်ဒုးတၢ်ယၤန့ၣ် ထီထီၣ်ရုၢ်ရုၢ်အီၤနီၤ အဲၣ်ဒိးလီၤဘှံးလံမး အဲၣ်ဒိးပတုာ်လံမးယမးနီၤ. အဃိသတးန့ၣ် တၢ်ခိၣ်တၢ်နၢ်သ့ၣ်တဖၣ်န့ၣ်နီၤ ဟဲထံၣ်လိာ်သး ဟဲတဲသကိးလိာ်သးတၢ်မးနီၤ ဟဲတၢ်တဲသကိးလိာ်တၢ်ဝံၤလီၢ်ခံန့ၣ်နီၤ အဝဲတၢ်ဒုးတၢ်ယၤသ့ၣ်တဖၣ်န့ၣ် အိၣ်ထီၣ်ဒီဒူၣ်န့ၣ်နီၤ တၢ်ဒုးတၢ်ယၤလၢဟီၣ်ခိၣ်လၢကီၢ်ဃၣ်ဃၢၤသ့ၣ်တဖၣ်န့ၣ် ဒုးလိာ်သးနီၤ ကပူၤဆါနီၤ ဒ်သိး Cambodia နီၤ အဝဲဒၣ် Cambodia ကဲဝဲသ့ၣ်အ့ၣ်လိာ်သးယနီၤ အဝဲဒၣ်မၤသံလိာ်သးယနီၤ ကဒဲဒဲမၤသံလိာ်သးခီဖျိတၢ်ထံၣ်တလီၤပလိာ်ဘၣ်နီၤ တဲဒ်သိးလၢ democracy ဒီးအဝဲဒၣ် communist လၢၤဘၣ်တဲနီၤ ကီၢ်တဘ့ၣ်န့ၣ် ကီၢ်တဘ့ၣ်ထံဖိကီၢ်ဖိတၢ်ထံၣ်တလီၤပလိာ်လိာ်သးအဃိသတးန့ၣ်နီၤ မၤသံလိာ်သးနီၤ ဖဲ Cambodia န့ၣ်နီၤ ကိးဝဲဒၣ် Cambodia အဂီၤဒီးအဝါသ့ၣ်တဖၣ်မးနီၤ သ့ၣ်မၤသံလိာ်သးကယၢ်ပာ်ယဲလီၤနီၤ သံတဂၤစးယဲဘၣ် တလီၤဆီဒီးဟံၣ်လၢတၢ်မၤယဲဘၣ်နီၤ အဝဲဒၣ် Cambodia တၢ်ဂ့ၢ်ခါန့ၣ် ယကဟဲတဲလၢခံနီၤ Iran စ့ၢ်ကီးတၢ်ဒုးတၢ်ယၤအိၣ်ထီၣ်ယဲနီၤ ဘၣ်ဒီးတၢ်ဒုးတၢ်ယၤလၢ Soviet ဒီး Afghanistan န့ၣ်က့န့ၣ် အိၣ်ထီၣ်ယဲမးနီၤ မ့ၢ်တဲဒုးအိၣ်ဒီဒူၣ်ဒီထၢ တဲတလဲၤတကၠီဘၣ်နီၤ အဝဲသူတၢ်ဆၢကတီၢ်တဲဒီနံၤဒီနၤဒီနွံန့ၣ်တကတၢၢ်ဘၣ်နီၤ တၢ်သ့ၣ်တဖၣ်အံၤ ဘၣ်ဟးတဲလၢခံတဲဘျီစဲးဘျီစဲးနီၤ ဖဲနံၣ် 1985 န့ၣ်နီၤ အဝဲဒၣ်ဖဲန့ၣ်ခါန့ၣ်နီၤ အဝဲဒၣ် တၢ်ခိၣ်တၢ်နၢ်နီၤ တၢ်ပၢထံပၢကီၢ် ကီၢ်ခိၣ်နီၤ Soviet န့ၣ်နီၤ ထီၣ်ဝဲဒၣ်သီတဂၤနီၤ ဖဲ Khrushchev စံၣ်လီၤဝံၤလီၢ်ခံန့ၣ်နီၤ ကီၢ်ခိၣ်ထီၣ်ဝဲသီတဂၤမံၤဝဲဒၣ်လၢ Gorbachev နီၤ တၢ်လၢ Gorbachev န့ၣ် ဘၣ်တဲန့ၣ် အကဲပှၤတဂၤလၢ အဝဲတစဲးဝဲဒၣ် တၢ်ဒုးတၢ်ယၤ တစဲးဝဲဒၣ် communist ဘၣ် တစဲးဝဲဒၣ်နၤဒ်လဲၣ် တၢ်မၤပြၢလီၤသးတဘၣ်ဆၣ်ဒီးတၢ်စုကဝဲၤသ့ၣ်တဖၣ်န့ၣ် အထံၣ်ဝဲဒၣ်န့ၣ်နီၤ မ့ၢ်ဘၣ်တဲ အကဲပှၤတဂၤလၢ အဟဲထီၣ်လီၢ်ခံ အကဲဝဲဒၣ်ပှၤသးစၢ်လီၢ်ခံမးနီၤ ထံၣ်ဝဲဒၣ် တၢ်အိၣ်သးသ့ၣ်တဖၣ်လၢအဂီၢ်န့ၣ် အဘျဲဘၣ်အီၤလံမးနီၤ အဃိသတး အဝဲကဲကီၢ်ခိၣ်ဘျီန့ၣ်နီၤ အဝဲဒၣ်အဲၣ်ဒိးမၤစှၤလီၤဝဲဒၣ် မၤစှၤလီၤက့ၤဝဲဒၣ် အဝဲဒၣ် communist သ့ၣ်တဖၣ် အတၢ်ကဟီၣ်သ့ၣ်တဖၣ်န့ၣ်မးနီၤ မၤစှၤလီၤဝဲဒၣ်တၢ်စိကမီၤသ့ၣ်တဖၣ်လၢဘၣ်ဆၣ်ဒီး communist န့ၣ် ဒ်သိးလၢဟီၣ်ခိၣ်ချၢန့ၣ် ကအိၣ်ထီၣ်က့ၤတၢ်မုာ်တၢ်ခုၣ်ကဲန့ၣ်မးနီၤ အဝဲထုးထီၣ်ဝဲတၢ်သိၣ်တၢ်သီတခါလီၤ အဝဲဒၣ်မံၤဝဲဒၣ်လၢ Glasnost နီၤ Glasnost တခါန့ၣ်နီၤ အဝဲဒၣ် အထုးထီၣ်ဝဲဖဲအထီၣ်ဝဲဒၣ်ကီၢ်ခိၣ်ဝံၤလီၢ်ခံခံန့ၣ် အဝဲထုးထီၣ်ဝဲတၢ်သိၣ်တၢ်သီတဘ့ၣ်အံၤနီၤ ဒ်သိးလၢအဝဲအဲၣ်ဒိးမၢဝဲဒၣ်ကီၢ်န့ၣ် က့ၤကဲထီၣ်ဒီး democracy နီၤ ပဒိၣ်မၤမတၤမၤမတၤလဲၣ် ဝဲဒၣ်ဘၣ်တဲဖျါဘၣ်ထံဖိကီၢ်ဖိဘၣ်သ့ၣ်ညါဝဲကဲန့ၣ်မးနီၤ အဃိသတးန့ၣ် ဖဲအဝဲထီၣ်ဝံၤလီၢ်ခံန့ၣ်နီၤ လၢအဝဲယူရိတပၤန့ၣ်မးနီၤ တၢ်အိၣ်သးလၢယူရိတပၤန့ၣ် ခုၣ်လီၤကဘၣ်လီၤဖးဒိၣ်မးနီၤ အဝဲမ့ၢ်ပှၤတဂၤလၢ မ့ၢ်ဘၣ်တဲန့ၣ် ကဲကီၢ်ခိၣ် Soviet တဂၤလၢအဂ့ၤမးနီၤ အထီၣ်ဝံၤလီၢ်ခံန့ၣ်နီၤ တၢ်ဒုးတၢ်ယၤသ့ၣ်တဖၣ်န့ၣ် ကၢ်လီၤကၢ်လီၤဘျီန့ၣ်န့ၣ် တၢ်ကိၢ်တၢ်ဂီၤသ့ၣ်တဖၣ်န့ၣ် လီၤခုၣ်လီၤလၢကၠီမးနီၤ ဘၣ်တဲန့ၣ်နီၤ န့ၣ်နီၤ ဖဲလါထီၣ် 9 သီ November 1989 ခါန့ၣ်နီၤ ဖဲန့ၣ်ခါန့ၣ် ဘၣ်တဲန့ၣ် ယပီၢ်အိၣ်ဖျဲၣ်ထီၣ်လီၤမးနီၤ ဘၣ်တဲန့ၣ် အိၣ်ဖျဲၣ်ထီၣ်မ့ၢ်တတုၤတနံၣ်ဒံးဘၣ်နီၤ အဝဲဖဲန့ၣ်ခါန့ၣ်နီၤ အဝဲဒၣ် Berlin န့ၣ်နီၤ အဝဲဒၣ် အတီၢ်အခါန့ၣ်နီၤ မၤလီၤပှီၢ်ဝဲနီၤ မ့ၢ်တၢ်လၢဘၢလံၤန့ၣ် မ့ၢ်တဲနာ်က့ တၢ်ပာ်ပနီၣ်တခါလၢ တၢ်ဒုးတၢ်ယၤအခုၣ်န့ၣ်မ့ၢ်နီၤ အဝဲအိၣ်ထီၣ်သးခီဖျိလၢ အိၣ်ထီၣ်ဃိန့ၣ်ဒီး ပှၤကါဖၢဘၢလံၤန့ၣ် ကအိၣ်ထီၣ်န့ၣ်မ့ၢ်နီၤ အဃိသတးန့ၣ်နီၤ တၢ်ဒုးတၢ်ဒုး အဝဲအဘၣ်တၢ်မၤလီၤပှီၢ်ဂ့ၤ ဘၣ်တၢ်မၤဟးဂီၤန့ၣ် အကဲတၢ်တခါလၢ အပာ်ဖျါထီၣ်ဝဲတၢ် signal နီၤ ဘၣ်ဆၣ်ဒီးတၢ်အိၣ်သးတခါလၢ တၢ်ဒုးတၢ်ယၤအခုၣ်ခါန့ၣ်နီၤ အဝဲ ကတၢၢ်လံမ့ၢ်နီၤ ဘၣ်တဲန့ၣ်မ့ၢ်နီၤ ဖဲလါထီၣ် 9 သီ November 1989 န့ၣ်လီၤ. နီၤ ဖဲန့ၣ်ခါန့ၣ် တၢ်အိၣ်ဖှိၣ်အိၣ်ထီၣ်ဝဲတခါနီၤ တၢ်အိၣ်ဖှိၣ်ဖးဒိၣ် တၢ်ခိၣ်တၢ်နၢ်နီၤ ကီၢ်ခံဘ့ၣ်ဟဲထံၣ်လိာ်သးနီၤ မ့ၢ်ဒၣ်အမဲရကၤကီၢ်ဒီး အဝဲဒၣ် Soviet ကီၢ်န့ၣ်လီၤနီၤ Gorbachev နီၤ အဝဲကဲဝဲဒၣ် Soviet နီၤ Soviet ကီၢ်ခိၣ်မ့ၢ်နီၤ အဝဲဟဲထံၣ်လိာ်သးဒီးအမဲရကၤကီၢ်ခိၣ်ဖဲန့ၣ်ခါန့ၣ် မ့ၢ်ဝဲဒၣ်လၢအမံၤဝဲဒၣ်လၢ George H.W. Bush နီၤ မ့ၢ်ဝဲဒၣ် George W. အပၢ်မ့ၢ်နီၤ ဘၣ်တဲန့ၣ်မ့ၢ်နီၤ အဝဲဒၣ်ထံၣ်လိာ်သးလီၤ တဲသကိးသးတဲဝဲဒၣ်လၢ အဝဲသ့ၣ်တဖၣ်ဒီး ဘၣ်မၤပတုာ်တၢ်ဒုးဟီမ့ၢ်နီၤ တဲဝဲဒၣ် တအဲၣ်ဒိးဒုးသးလၢၤဘၣ်နီၤ ပတုာ်တၢ်ဒုးဟီနီၤ ကြၢးလၢဘၣ်မၤပတုာ်အီၤလံမ့ၢ်နီၤ ဝဲဒၣ် တၢ်အိၣ်ဖှိၣ်တဝီညါမံၤဝဲဒၣ်လၢ Malta Summit နီၤ ဖဲတၢ်အိၣ်ဖှိၣ်တဝီညါဝံၤလီၢ်ခံန့ၣ်နီၤ ကီၢ်တဘ့ၣ်ဘ့ၣ်လၢ အသုသ့ၣ်ကဲဝဲဒၣ် communist သ့ၣ်တဖၣ်န့ၣ်မ့ၢ်နီၤ ဘျီဒီး အဝဲစးထီၣ်ဆီတလဲတၢ်ပၢထံပၢကီၢ်က့ၤကဲဒၣ်လၢ democracy လၢကၠီမ့ၢ်နီၤ အထံၣ်ဝဲမ့ၢ်နီၤ တၢ် democracy နီၤ ကီၢ်လၢအပၢလီၤသး democracy ဒီးကီၢ်လၢအပၢလီၤသး communist န့ၣ် ကွၢ်လၢထံလၢသိနီၤ ကီၢ်လၢအပၢလီၤသး democracy န့ၣ် ထံဖိကီၢ်ဖိသ့ၣ်တဖၣ်န့ၣ်မ့ၢ် လဲၤထီၣ်လဲၤထီ တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် လဲၤထီၣ်လဲၤထီနီၤ အီၣ်ဘၣ်ဘဲဘဲမ့ၢ် မံဘၣ်မုာ်မုာ် အီၣ်ဘၣ်ဟံၣ်ဂ့ၤဟံၣ်ဝါအဃိသတးန့ၣ် အသုသ့ၣ်န့ၣ် အဝဲဒၣ်ဆီတလဲဝဲကီၢ်မ့ၢ် တၢ်ပၢထံပၢကီၢ်လၢ democracy လၢကၠီမ့ၢ်နီၤ ဖဲန့ၣ်ခါန့ၣ်နီၤ အဝဲဒၣ် ဖဲနံၣ် 1990 နီၤ အဝဲဒၣ် ယရမၣ်နာ်က့နီၤ Germany နာ်က့န့ၣ်နီၤ ဖဲအဝဲဒၣ် အခွဲးဒၣ်ကီၢ်န့ၣ် ခံက့ဖးယံာ်လံမ့ၢ်ဧါ ဖဲနံၣ် 1990 န့ၣ် အဝဲသုသ့ၣ်နီၣ်က့န့ၣ်နီၤ က့ၤပာ်ဖှိၣ်သးကဲက့ၤကီၢ်တဘ့ၣ်ဃီနီၤ ပၢက့ၤထံပၢက့ၤကီၢ်ဒ်သိးလၢ democracy စ့ၢ်ကီးလီၤနီၤ ဘၣ်ဖဲနံၣ် 1991 စ့ၢ်ကီးဖဲ လါထီၣ် 25 သီ December မ့ၢ်ဘၣ်တဲန့ၣ် ကဲဝဲဒၣ် Christmas မ့ၢ်နီၤ ကဲဝဲဒၣ်မုၢ်နံၤလၢ Christmas နီၤ ဝဲဒၣ်မုၢ်နံၤဒိၣ်တခါနီၤ Gorbachev စ့ၢ်ကီးနီၣ်က့န့ၣ် အဝဲန့ၣ် စံၣ်လီၤဝဲဒၣ်လၢကီၢ်ခိၣ်လၢအဝဲ Soviet စ့ၢ်ကီးလီၤနီၤ ခီဖျိလၢအဝဲဒၣ်ကဲအနံၣ်ပှဲၤလံမ့ၢ်နီၤ စံၣ်လီၤဝဲဘျီန့ၣ် ဖဲ 26 သီနီၤ 26 သီလါ December 1991 နီၤလီၤ မုၢ်ဆ့ၣ်ထီၣ်လၢဘၣ်တဲန့ၣ်မ့ၢ်နီၤ အဝဲန့ၣ်နီၤ Soviet စ့ၢ်ကီးန့ၣ်က့ၤလီၤပှီၢ်စ့ၢ်ကီးလီၤနီၤ Soviet တအိၣ်လၢၤဘၣ် ဖဲကီၢ်ခိၣ် Gorbachev စံၣ်လီၤဝံၤလီၢ်ခံန့ၣ်နီၤ ဖဲန့ၣ်ခါန့ၣ်နီၤ ဘျီဒုးအဝဲဒၣ် communist တၢ်စူၢ်တၢ်နာ်နီၤ communist အစိကမီၤသ့ၣ်တဖၣ် စးလီၤစးလီၤစးလီၤကွ့ၢ်ကွ့ၢ်လီၤနီၤ အဃိသတးန့ၣ် အဝဲဖဲန့ၣ်ခါန့ၣ် Soviet လီၤပှီၢ်ဝံၤလီၤန့ၣ်နီၤ အိၣ်ကတီၢ်ဂ့ၤထဲန့ၣ် အဝဲ Russia လီၤမ့ၢ်နီၤ မုၢ်မဆါန့ၣ် ကဲထီၣ်ဝဲ Russia လီၤမ့ၢ်နီၤ တၢ်ဘျုးတၢ်ဖှိၣ်ဒိၣ်မးလၢသုဒိကနၣ်ဘၣ်ဝဲဒၣ် ယတၢ်ဆဲးလီၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ ဘၣ်ဆဲးလီၤတၢ်စံၣ်စိၤတဲစိၤတဝီညါအံၤနီၤ မ့ၢ်တဲတၢ်ကမၣ်တမံၤဒီး ဃ့ဝံသးစူၤခီလီၤနီၤ တၢ်ဘျုးတၢ်ဖှိၣ်ဒိၣ်မး ထံၣ်လိာ်သးလၢခဲကိးတနွံ တၢ်ဘျုး.